ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒ်ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢဘၣ်ဃးကဒီးတၢ်တဲအသီတဖျၢၣ်နၤနီၤ, ဘၣ်ဃးလၢမိၤဆိဒီပုၢ်ဝဲၢ်ခွါခံဂၤနၤနီၤ. အဃိန့ၣ် အဂ့ၢ်အကျိၤဒ်မ့ၢ်ကမၤသးဒ်လဲၣ်, တၢ်တဖျၢၣ်ဒ်အိၣ်ဒၣ်တကူာ်လီၤ, အကူာ်ဒ်တအိၣ်ခံကူာ်သၢကူာ်ဘၣ်. အဃိန့ၣ် ဘၣ်ဆၣ်သနာ်က့ဒီး တချုးလၢပလဲၤလၢတၢ်တဲတဘၣ်ဒီး အဲၣ်ဒိးတဲကဒီးတစဲးဖိနၤနီၤ, ဃ့ဝံသးစူၤဘၣ်ပှၤကနၣ်တၢ်ဖိကိးဒံနီၢ်ဂၤဒဲး. မ့ၢ်ဘၣ်ဃးလၢသရၣ်ကၠီၤထ့အကစၢ်တဂၤန့ၣ်ဒ်ပှၤ အဝဲကစၢ်တချုးတဒးဘၣ်န့ၣ် တဲဝဲဒၣ်ဘၣ်သ့ၣ်သ့ၣ်ဒီး ကတုၤလၢလါလၢာ်အတဲတဘၣ်ဘၣ်နၤနီၤ. အဃိဒီးမ့ၢ်တဆၢန့ၢ်ဘၣ်ဒီး ယတဲတသ့ယဘၣ်. အဃိန့ၣ် မ့ၢ်တလီၤနာ်ကသ့ၣ်ဘၣ်နီတမံၤဘၣ်, ပတဲလၢဖုကဆီထံသ့ၣ်မနုၤ တၢ်တဲလၢအဂုၤအဂၤဒ်အိၣ်ဒီဒူၣ်ညါ. အဃိန့ၣ်ဒီးဝံသးစူၤနၢ်ပၢၢ်ဘၣ်ပှၤကနၣ်တၢ်ဖိတစဲးဖိနၤနီၤ. တမံၤဂ့ၤတမံၤဂ့ၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, သဝီအိၣ်ဝဲဒၣ်တဖျၢၣ်နၤ, ပှၤသဝီတဖျၢၣ်န့ၣ်အပူၤန့ၣ် တၢ်တွဲဃံလၤဂ့ၤမး, ပှၤဟံၣ်ခိၣ်ဒ်တၢ်တွဲဒၣ်ကအိၣ်ဝဲဒၣ်ဖဲန့ၣ်အဖျၢၣ် 20 ဘျဲၣ်ဘျဲၣ် 30 နၤ. လၢသဝီနၢ်ပၤထံးန့ၣ် အိၣ်ဒီးထံဖိကျိဖဲန့ၣ်တဘိ, တဘျီတခီၣ်ဒီးပှၤမုၢ်လံၤမုၢ်ပှၢ် ဖိဒံဖိသၣ်လဲၤဃုအီၣ်ဒ့ၣ်ဖိညၣ်ဖိ လဲၤကဝဲၤအီၣ်မနုၤကဝဲၤအီၣ်ယဲန့ၣ်, တနီၤနီၤဒီးမၤလၢဃုာ်မၤလၢသံၣ်, အါတက့ၢ်လၢအဝဲသ့ၣ်န့ၣ် လုၢ်လီၤအသးသမူလၢတၢ်ထူစံးထူပှဲၤ ဖဲးအီၣ်ဃုာ်ဖဲးအီၣ်သံၣ် အိၣ်ဒီးတၢ်သ့ၣ်တဖၣ်န့ၣ်လီၤ ကွၢ်ကျီၢ်ကွၢ်ပနၢ်. တၢ်မၤဖဲသဝီပူၤန့ၣ် အိၣ်ဒၣ်ဒီးမိၤဆိခံဂၤလီၤ, မိၤဆိလၢအကါဃၢၤဒုတအိၣ်ဘၣ်. မိၤဆိခံဂၤန့ၣ် တၢ်တွဲအဒီပုၢ်ဝဲၢ်ခွါနၤဧၢ, အသးနံၣ်န့ၣ် တၢ်တွဲကဘၣ်နံၣ် 20 ဘျဲၣ်ဘျဲၣ် 26, 27 နၤ ဒီပုၢ်ဝဲၢ်ခွါခံဂၤန့ၣ်. တၢ်မၤဒီးပှၤတကိးဝဲမံၤအသၣ်ဘၣ်ဒီး ပကကိးလၢညါလၢအဝဲဒၣ် ကၠီဒိၣ်ဒီးကၠီဆံးအူလီၤနၤနီၤ, တၢ်တကိးဖျါဝဲမံၤသၣ်ဘၣ်ဒီး ပမ့ၢ်ကိးလၢပုၢ်ဘျီဘျီကၠီဘျီဘျီဒီး ကုကုဒီးကကမၣ်ဘၣ်ဖုးနၤ. အဃိန့ၣ် သဝီတဖျၢၣ်န့ၣ်ပူၤန့ၣ် မိၤဆိဝဲဒၣ်ခံဂၤလီၤ. မ့မ့ၢ်လၢပှၤဂုၤပှၤဂၤဒီး မၤတၢ်လၢဃုာ်ပူၤလၢသ့ၣ်ပူၤ, ဝဲတနၢ်လၢကလဲၤဃုအီၣ်ဃးတၢ်လၢခ့ပူၤလၢပှၢ်ပူၤ ဒ်သိးလၢမိၤဆိတၢ်ဖံးတၢ်မၤဒ်ဝဲတနၢ်တအိၣ်ဘၣ် အဝဲသ့ၣ်သ့ၣ်န့ၣ်. အဃိန့ၣ်ဒီး တၢ်တွဲဒၣ်ဘၣ်တနံၤန့ၣ် ပှၤဒီပုၢ်ဝဲၢ်ခွါခံဂၤန့ၣ် တၢ်တွဲဒၣ် ဘၣ်ဒီးလၢအဝဲဃုအီၣ်ဃးန့ၢ်ဒၣ်တၤဟိတဒုန့ၣ် ဟဲက့ၤတုၤလၢအဒဲလီၢ်ခံန့ၣ် တၢ်တွဲဒၣ် ခံဂၤန့ၣ် တၢ်တွဲဃိဝဲဒၣ်ကွၢ်ဝဲဒၣ်ကိးလီၤဝဲဒၣ်ကါလီၤဝဲဒၣ်လံ. ဖဲကိးလီၤကါလီၤဝဲဝံၤတဖျၢၣ်ဖိန့ၣ် ပှၤလ့ၣ်ဟဲဝဲဒၣ်တခိၣ်နၤ, လ့ၣ်တခိၣ်န့ၣ်ဟဲညါတီၤကျိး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  ဘူးကတုၤတၢ်ဖဲ အဟံၣ်ခီၣ်ထံးလီၤဒီး ပှၤ ဘၣ်လၢပှၤတမှံၤတပျီၤဟဲတဒိၣ်နၤဧၢ, ပှၤတမှံၤတပျီၤတဒိၣ်န့ၣ် အတၢ်အိၣ်ဖဲန့ၣ်လွံၢ်ဂၤယဲၢ်ဂၤယဲၢ်နၤ, လၢအကျါန့ၣ် အတၢ်ပာ်ကိးလီၤဝါတဂၤယဲၢ်. တၢ်တခါဒီး တမ့ၢ်လၢပှၤတဲကြီနၤ တၢ်အတဲယဲၢ်နၤဒီး ပဘၣ်တဲပၠးခံန့ၣ်, ပာ်ဒီးကိးလီၤဝါတဂၤယဲၢ် တဲဝဲ ပာ်ဒီးပိာ်မုၣ်ဖဲန့ၣ်တဂၤ ဒီးပိာ်ခွါဖဲန့ၣ်သၢဂၤ. လၢအမဲာ်ညါန့ၣ် တၢ်တွဲဒၣ်ကဘၣ်ဒီး တၢ်တဂၤန့ၣ် ကဘၣ်ဒီးဖါတံၢ်နၤ လိၣ်လၢဖါတံၢ်သထ့ဖုပှၢ်တဂၤန့ၣ်, အဝဲဟဲလီၤပြီပြီဟဲတုၤဖဲဟံၣ်မဲာ်ညါဒဲမဲာ်ညါလၢကိးဝ့ ဖိဒိၣ်, ဝ့ဖိဒိၣ်, ကၠီဒိၣ်လီၤကၠီဆံးဟဲထီၣ်လၢ ဘၣ်လီၤတၢ်တဲအီၤဖါတံၢ်, ဘၣ်မ့ၢ်မ့ၢ်အီၤ, ပှၤတမ့ၢ်ဘၣ်တၢ်တဲအီၤဖိဒိၣ် ယဲၢ်ဖဲပှၤကိးဒၣ်မိၤဆိကၠီဒိၣ် မိၤဆိကၠီဒိၣ်န့ၣ် အဟံၣ်အဃီဖျၢၣ်န့ၣ် တၢ်တဲအီၤဒ်ဒဲး ဒီးဘၣ်မ့ၢ်မ့ၢ်အီၤဖါတံၢ် နတၢ်လိၣ်တၢ်လဲၤအိၣ်ဒီးမိၤဆိကၠီဒိၣ်တကၠိၣ်ကၠိၣ်ယၤ, ဒ်ဝဲတၢ်လိၣ်တၢ်လဲၤအိၣ်ဒီးအိၣ်မ့ၢ်တကၠိၣ်မး ဒ်ဝဲဆိကမိၣ်သးဒီး ပကလဲၤလၢခ့ပူၤလၢပှၢ်ပူၤန့ၣ် ပကလဲၤတၢ်လဲၤတၢ်က့ၤအဃိန့ၣ် ဆိကမိၣ်သးပကဟဲငါအီၤဒ်, မ့ၢ်အဟံၣ်အဃီဖျၢၣ်တၢ်တဲအီၤဖိဒိၣ်, ဒီးတၢ်တဲအီၤဖါတံၢ်ယၤအံၤလဲၣ် တၢ်တဲအီၤပှၤကိးဝဲမိၤဆိကၠီဒိၣ်န့ၣ် တဖျၢၣ်ဖိလီၤန့ၣ် အပုၢ်ဒ့ဟဲထီၣ် ပုၢ်ဒ့ဟဲထီၣ်လီၤ အံၤမ့ၢ်တဲဝဲသးမံၤကၠီဒိၣ်လၢအသးဒ့ခွါန့ၣ် ကိးဒၣ်ကၠီဆံးမး, အီမ့ၢ်တၢ်တဲအီၤဖိဒိၣ်, ပှၤမ့ၢ်န့ၣ်တၢ်ဘျုးတဆံးဘၣ်နၤဒ်ဒီး ပှၤဆိကမိၣ်သးကဘၣ်လဲၤဃုဒီးဟံၣ်ဃီဘၣ်တဖျၢၣ်ဖိဒံးဧါဒီး, တမ့ၢ်ဘၣ်ဖိဒိၣ် ဖါတံၢ်ဒ်အဲၣ်ဒိးငါနၤဒ် မ့ၢ်နလဲၤတုၤဖါတံၢ်ကမၢဒီးယၤနၤ ဒီးလဲၤဒီးတၢ်လီၢ်တၢ်ကျဲဒီး ဖဲလဲၣ်တကပၤလီၤ တၢ်တဲအီၤဖါတံၢ် နအဲၣ်ဒိးလဲၤန့ၣ် ပှၢ်န့ၣ်ပှၢ်ဖဲလဲၣ်တဘ့ၣ်လဲၣ်, ပှၢ်ဖဲလဲၣ်တဘ့ၣ်လီၤဒီး တဲလီၤတံၢ်တဘၣ်ဒံးဘၣ် တၢ်မၤဒုးအံၤ ပဟဲကၠီၤဃုာ်ဝဲဒၣ်ဒီး ဟီၣ်ခိၣ်ဂီၤမးတဲဝဲဒၣ် အံၤမ့ၢ်မ့ၢ်နကွၢ်စံးဘၣ်ဒံး, တဘျီဝဲထုးထီၣ်ဝဲဟီၣ်ခိၣ်ဂီၤဒီး နဲၣ်ပၠးဝဲကၠီဒိၣ်န့ၣ်, တဘျီန့ၣ် ကၠီဒိၣ်န့ၣ် ကွၢ်လီၤဃဲးဃဲး ဖဲလဲၣ်တက့ၢ်လီၤ အံၤတဲဝဲတၢ်လီၢ်တတီၤအံၤ တဲဝဲဘၣ်မနုၤဃိလဲၣ် ပကလဲၤဃုပျ့ၣ်စံဟီဖဲန့ၣ် ပှၤတဲအိၣ်ဒီးလၢအဂ့ၤဖဲန့ၣ်တဖျၢၣ်နၤ, အဃိန့ၣ် မ့ၢ်ဘၣ်ဃးလၢနဘူးနလဲဒီး နတၢ်လဲၤတၢ်က့ၤအပှ့ၤဒီး တဘၣ်နီတမံၤဘၣ် တၢ်တဲအီၤဖိဒိၣ် နဃ့တၢ်န့ၣ် ပဟ့ၣ်နၤတၢ်လီၤ တၢ်တဲအီၤ, လဲၤမ့ၢ်တုၤဖဲန့ၣ်ဒီး အိၣ်ဂ့ၤတအိၣ်ဂ့ၤတဘၣ်နီတမံၤဘၣ် နဘူးနလဲန့ၣ် ပဟ့ၣ်နၤတၢ်တၢ်လီၤ. ဝဲနၤတၢ်တဲဝဲကၠီဒိၣ်န့ၣ် အဝဲကွၢ်လီၤဝဲဒၣ်န့ၣ် ကွၢ်လီၤဝဲဃဲးဃဲး ပှၤတၢ်လီၢ်တတီၤန့ၣ်ဒီး မၤသးဒီးတၢ်လီၢ်ဆှိၣ်နၤဧၢ, ပှၤတဘ့ၣ်န့ၣ် တၢ်တဲအဝဲသ့ၣ်သ့ၣ်န့ၣ် တလဲၤဝဲဒၣ်ကြီကြီဘၣ် ကွၢ်လီၤဟီၣ်ခိၣ်ဂီၤပူၤန့ၣ်ဒီး အဝဲကၠီၣ်ထံမၤသးညါ အပှၤနၤ တၢ်တဲအီၤဖါတံၢ်, ဆိကမိၣ်ဒုးဘၣ်ဒီးတၢ်လဲၤတၢ်က့ၤဝဲဒီး လဲၤစၢၤနၤသ့ပၠးလဲၣ်နၤ တၢ်တဲအီၤ ဒီးဘၣ်မနုၤဃိလဲၤစၢၤတသ့လီၤ တၢ်တဲအီၤဖိဒိၣ် ဘၣ်လီၤဘၣ်မ့ၢ်မ့ၢ်ဧါ, ပှၤတဲဝဲတၢ်လီၢ်တတီၤနီၤန့ၣ် တံၤဒဲး တၢ်တဲအီၤဖါတံၢ်, တၢ်လီၢ်တတီၤန့ၣ် တၢ်လီၢ်ဆိၣ်ဝဲ, တကးဘၣ်န့ၣ် တၢ်တွဲဒၣ်ဘၣ်ဃးလၢတၢ်ဒူတၢ်ကိၤ ဆၣ်ဖိကီၢ်ဖိလၢအဂၤဂၤဒူအကိၤအိၣ်က့ၤ, တကးဘၣ်ဒ်သိးလၢတၢ်ဝံတၢ်နါသ့ၣ်မတၤန့ၣ်အိၣ်က့ၤ, အဃိန့ၣ် ပှၢ်တဘ့ၣ်န့ၣ် မ့ၢ်ဘၣ်တဲတၢ်ကတိၤလဲၣ်န့ၣ် ပှၤလဲၤပှၤတဟဲက့ၤဘၣ်ကကြီဘၣ်, နတဲလၢပှၢ်အီၣ်ပှၤကညီသ့ၣ်သ့လီၤ. ဘၣ်ဒီးအဝဲန့ၣ်ဒ်လဲၤတသ့ဘၣ်နၤ တၢ်တဲအီၤဖါတံၢ် ပှၤတဲခဲန့ၣ်ဘျီန့ၣ် တကၠိၢ်ဖိန့ၣ် ကိၤလၤဝါန့ၣ်ဟဲထီၣ်လံ, ကိၤလၤဝါန့ၣ် ဘၣ်ဒီးအိၣ်လၢပှၤကညီသိးသးကျါအါဘျီဒီး တဲအဖိစၢ်န့ၣ် တဲပှၤကညီဘၣ်ယဲနၤဧၢ, အဝဲဟဲထီၣ်ဖြီဖြီဖြီဒီး အတၢ်န့ၣ်လိၤလၢဖိဒိၣ်ယဲ, ကိၤလၤဝါန့ၣ် ဘၣ်ကိးဝဲမိၤဆိခံဂၤလၢဖိဒိၣ်န့ၣ်, တၢ်တဲအီၤဖိဒိၣ် တံၤရဲတမံၤတမံၤ မၤစၢၤဝဲဒၣ်ဖါတံၢ်တထံၣ်မီၤနၤ, ဖါတံၢ်န့ၣ် ဘၣ်သးလဲၤလၢတၢ်လီၢ်တၢ်ကျဲဝဲန့ၣ်ဒီး အဝဲဒၣ်တမံၤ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  ပက့ၤတၢ်လီၢ်ခံဒုတသ့ဘၣ်, ပတၢ်လၢဘူၣ်လဲၤကျိၣ်လဲၤစ့န့ၣ် အိၣ်ဒီဒူၣ်ဒီထၢလံ, တမံၤတမံၤဂ့ၤဒီး လဲၤစုဘၣ်ဝဲဒၣ်မး နစုဘိးခီလဲန့ၣ်ဒီး မ့ၢ်ကိးလၢအပှ့ၤထဲလဲၣ်ထဲလီၤဒီး ပကဟ့ၣ်နၤလၢလၢလၢပှဲၤပှဲၤ အဝဲတဲလံ, ဒီးပှၤ တဘျီန့ၣ်န့ၣ် အဝဲကိးသူၣ်ကိးသးယံနၤ, တဖျၢၣ်ဖိန့ၣ် တၢ်ပိာ်မုၣ်န့ၣ်တဲလံ အ့ တၢ်တဲအီၤဖါတံၢ်, ကၠီ တမံၤတမံၤန့ၣ် လိၣ်ကနၣ်ဃုာ်ရဲ, မိၤဆိသ့ၣ်မတၤလဲၤမ့ၢ်တမုာ်လဲၤဝဲကၠိ ပလဲၤဖဲပကစၢ်ကိးဒဲးသ့ၣ်တဖၣ်အံၤဝံၤလီၤ တၢ်တဲအီၤ, တလိၣ်ကွဲဃုာ်ဝဲညီရ့ ပှၤလၢကစၢၢ်ခိၣ်ကလိကျါသ့ၣ်ရဲအံၤ, မၤသးဒ်ဒီး မၤအိၣ်မံၤမၤအိၣ်သၣ် ကလဲၤတဘျီဘျီန့ၣ် မ့ၢ်ခိးဒိၣ်ဒီးအလုၢ်အပှ့ၤဟါ မၤတဘၣ်လၢၤပှၤသ့ၣ်ရဲ တလိၣ်ကနၣ်ဃုာ်ဘၣ်, ပလဲၤလၢပကစၢ်သီးဒံးကျိၤဒံးကျါဝံၤလီၤတဝဲ ပှၤနၤ တဘျီန့ၣ်မ့ၢ်ဘၣ်ဃးလၢဖါတံၢ်မိၤဆိဝဲဒၣ်ဖါတံၢ်ဖဲ တတဲပုၢ်ပှၢ်န့ၣ် ကွၢ်လီၤတၢ်တဲအီၤဖိဒိၣ်မုၣ်, တမံၤမံၤတမံၤမံၤဒ်ဒဲး နဟးတဲကြီနၢ်ကိၤယဲန့ၣ်တဂ့ၤ, တၢ်လီၢ်တၢ်ကျဲန့ၣ် တၢ်လီၢ်ဆူၣ်, ဒ်သိးပှၤနာ်က့သ့ၣ် ပခးကျိခးဝၣ်သ့နာ်က့သ့ၣ်န့ၣ် တၢ်လၢပှၢ်ပူၤပတနၢၤဘၣ်က့န့ၣ်, ပလဲၤနာ်က့သ့ၣ်ဒ်တပ့ၢ်ဘၣ်, မ့ၢ်ပၣ်ဒီးမိၤဆိလၢလဲၤနၢၤကျဲသ့ၣ်ဒီး ကကိညါတစဲးဖိနၤ, ပှၤဝဲတဲဒ်တဲဒါပှၤနီၤ မ့ၢ်ကိၤလၤဝါန့ၣ် အဝဲဆီဝဲဒၣ်တၢ်ခံဂၤန့ၣ် တမံၤမံၤတမံၤမံၤဒီး မ့ၢ်လဲၤ စုဘိခီလဲန့ၣ် ပကဟ့ၣ်နၤလၢလၢလၢပှဲၤပှဲၤလီၤစနၤ, အဝဲတဲဝဲဒၣ်ဖဲန့ၣ်ဖျါနီၤ ပှၤကၠီဒိၣ်န့ၣ် ကနၣ်ဃီဃဲးဃဲး, မ့ၢ်ပျၢ်လိာ်ဝဲသ့ၣ်သ့ၣ်ဒ်ဘၣ်သ့ၣ်ဒ်ကတိၢ်နီၣ်တၢ်ကီတၢ်ခဲနၤ, ကဲကဲကဲ တၢ်တဲအီၤဖါတံၢ် မ့ၢ်န့ၣ်ဒီး တမံၤမံၤတမံၤမံၤဒီး မ့ၢ်ဘၣ်လဲၤစုနသုဒီး ပကလဲၤစုသု တၢ်တဲအီၤ တဘျီန့ၣ် တဲဝဲဝံၤလီၤဒီး ကွၢ်ဃီၤဝဲဒၣ် အပုၢ်ဒ့မ့ၢ်ကွၢ်န့ၣ် ပုၢ်ဒ့မ့ၢ်သၣ်န့ၣ်, တဘျီန့ၣ် အပုၢ်ဒ့တဲဖဲလဲၣ် တၢ်တဲအီၤကၠီ မ့ၢ်န့ၣ်သးလဲၤပျးနခံတဂၤယဲနီၤ, ဒီးနလဲၤပျးသးခံမ့ၢ်သး ပှၤကအဲၣ်ဒိးယၤ ကဘၣ်ဟ့ၣ်အါထီၣ်ဒီးအပူၤလၢသီတဂၤဒီး, တသ့ၣ်ညါမ့ၢ်နကးစၢ်ပၠးမီၢ်တၢ်တဲအီၤ တဘျီန့ၣ် ကၠီဒိၣ်န့ၣ် ကွၢ်ကွၢ်ဝဲဒၣ်ကိၤလၤဝါတဂၤန့ၣ်ဒီး ပကတဲမးဖါတံၢ်သထ့, တဲတၢ်တဲအီၤဖါတံၢ် မ့ၢ်တမံၤတမံၤဂ့ၤဒီး မ့ၢ်ဘၣ်ဃးလၢသးပုၢ်ဒ့အဲၣ်ဒိးလဲၤပျးသးခံယမ့ၢ် သုကအဲၣ်ဒိးယၤ, ကိၤလၤဝါတၢ်တဲအီၤန့ၣ် အတဘၣ်နီတမံၤဘၣ်, တမံၤမံၤတမံၤမံၤဂ့ၤဒီး အဝဲမ့ၢ်လဲၤဟီဒ်န့ၣ်ဒီး ဘၣ်နီတမံၤဘၣ် ပကဟ့ၣ်အါထီၣ်လုၢ်ပှ့ၤ ခံဂၤသၢဂၤနာ်က့သ့ၣ်န့ၣ် မ့ၢ်လဲၤကွဲန့ၣ် အတဘၣ်တၢ်နီတမံၤဘၣ် တၢ်တဲအီၤ ပှၤခဲန့ၣ်ဘၣ်လၢမုၢ်လီၤဘၣ်လၢကစၢၢ်ချၢလံ, ကဲမ့ၢ်န့ၣ်တမံၤမံၤန့ၣ်ခါဒီးမုၢ်လီၤဘၣ်လံ တၢ်တဲအီၤဖါတံၢ်သ့ၣ်ဒ့မုၣ်သ့ၣ်ခွါသ့ၣ်, အအံၤဒ် ကဲ တၢ်တနၤညါအံၤ မ့ၢ်အိၣ်သကိးသးဖဲအံၤအီၤ, မုၢ်မ့ၢ်ဝါထီၣ်တဂီၤမးဒီး ပကဖျိးခါခါဒ်သုအီၣ်ဘၣ်မ့ၤ သုအီၣ်ဘၣ်ထံဒ်ဝဲလီၤ, အံၤဒ်ဖီအီၣ်ပာ်မ့ၤဖိထံဖိဒ်ဝံၤလံတဖျၢၣ်ဖိန့ၣ် တၢ်မၤလၢကသူဟီၣ်ဘီၣ်ဒီးတဖှါဒံးဘၣ် ကဲကဲကဲ ပက့ၤထီၣ်အိၣ်ဘှံးအိၣ်သါလၢပူၤတခီ တဘျီန့ၣ် အဝဲသ့ၣ်တပှဲၤန့ၣ် တၢ်တွဲတဲတကိးတၢ်ဖဲန့ၣ် ဖျၢၣ်ဖိဒီးက့ၤထီၣ်ဝဲလၢဟံၣ်ပူၤန့ၣ် တဘျီန့ၣ် အပုၢ်န့ၣ်ဖီထီၣ်ဝဲကသူဟီၣ်ဘီၣ်လံနၤ, တဖျၢၣ်ဖိန့ၣ် နၢမူဆါဆီ နၢမူဆါဆီဝံၤဘျီန့ၣ် တၢ်တွဲမုၢ်ဟါတုၤ မုၢ်ဟါတုၤလီၤအီၣ်သကိးဝဲမ့ၤအီၣ်သကိးထံန့ၣ်, တုၤလၢအီၣ်သကိးမ့ၤအီၣ်သကိးထံဝဲဝံၤတဖျၢၣ်ဖိန့ၣ်န့ၣ် တၢ်တွဲဒၣ်အဝဲဖျဲလီၤဝဲလံ ကဘၣ်လဲၤဒ်ကဘၣ်တ့တၢ်တသီဧါခံသီဖိညါယဲ တဘျီန့ၣ် တၢ်တွဲန့ၣ် တုၤလၢမုၢ်နၤခီယီၤထီၣ်ဘျီဒီး မံဝဲလၢတဂၤလၢလီၢ်တဂၤလၢကျဲန့ၣ်, မံ မံ မံပၢၢ်တုၤလၢမုၢ်ဝါထီၣ်တဂီၤလီၤဒီး ပှၤကတဲာ်ကတီၤထီၣ်ဘၣ်တၢ်ဖိတၢ်လံၤလံနၤ အဃိန့ၣ် တၢ်တွဲမ့ၢ်ဘၣ်ဃးလၢကိၤလၤဝါဒီးသထ့ဖုပှၢ်န့ၣ် ဟဲဒၣ်ခဲလၢာ်ခဲဆ့န့ၣ်ယဲၢ်ဂၤ, ဒီးလၢန့ၣ်တၢ်တွဲဒၣ်ပှၤဟဲယီၤန့ၢ်ဝဲဒၣ်ထၢၣ်ပူၤမီၤဖိန့ၣ်အိၣ်ခံဂၤ, တဘျီတၢ်ပိာ်မုၣ်ဒီးသထ့ဖုပှၢ်ဒီးကိၤလၤဝါတဂၤ, တဘျီန့ၣ်ဒီးမိၤဆိဒီပုၢ်ဝဲၢ်ခွါခံဂၤအံၤ အဝဲသ့ၣ်နွဲၣ်န့ၣ် ကတဲာ်ကတီၤပာ်သးဝံၤလီၤန့ၣ်, ထွဲထီၣ်ခီၣ်ဒီးထီၣ်ဝဲဒၣ်ဖဲပှၢ်ပူၤန့ၣ် တၢ်တွဲဒၣ်ဒီပုၢ်ဝဲၢ်ခွါခံဂၤန့ၣ် လဲၤဖဲတၢ်မဲာ်ညါန့ၣ်, လၢန့ၣ်တဖျၢၣ်ဒီးလဲၤပျးဝဲခံတကိးကိး တကိးကိး တကိးကိးန့ၣ်, ပှၤတၢ်တွဲဒၣ်လွဲတလွဲ လွဲတလွဲ လွဲလွဲတုၤလီၤလၢပှၢ်ယီၤပူၤတကၢၢ်လံ, ပကတဲမးလၢညါလၢပျၢၤသ့ၣ်မတၤတမံၤမံၤတမံၤမံၤန့ၣ်, တၢ်လၢခ့ပူၤလၢပှၢ်ပူၤပှၢ်ဒိၣ်န့ၣ် တၢ်တွဲဒၣ်အသိးသ့ၣ်မတၤအိၣ်ယံၤလီၤ. တဘျီန့ၣ် တၢ်ပိာ်မုၣ်န့ၣ် အဝဲကွၢ်လီၤခီ ဝဲဖုမၤဆ့ဖိဒီး ဟီလီၤတွဲဒၣ်မတၤဒုးထီၣ်လၢယခီၣ်လိၤတဘိအံၤလဲၣ်, မတၤဒုးထီၣ်လၢယခီၣ်လိၤသ့ၣ်တဖၣ်အံၤလဲၣ်နၤ ဝဲနၤတဘျီဒီး အဝဲဟဲတၢ်ဒီပုၢ်ဝဲၢ်ခွါခံဂၤန့ၣ် ကွၢ် တၢ်လၢသိးမးတဝဲဒၣ်, တန့ၣ်သိးထီၣ်လၢပှၤခီၣ်လိၤတစှၤဂၤက့ဘၣ်နၤ. တဘျီန့ၣ် တၢ်ဒီပုၢ်ဝဲၢ်ခွါခံဂၤန့ၣ် ထုးထီၣ်ဝဲညါသိးလီၤ မၤကၠီၣ်ဝဲဝံၤလီၤန့ၣ် ပှၢ်ထုးဝဲပဲလီၤဖဲန့ၣ်, ပှၢ်သိးန့ၣ်လီၤတဲာ်တဘိတဘိတဘိ. တဘျီန့ၣ် ခံဂၤန့ၣ် ကွၢ်ဝဲဖျီၣ် လၢကလီမ့ၢ်တၢ်တအ့ၣ်အီၤဘၣ်ဟီ, အဝဲကွၢ်ဟီဒၣ်ဃ့ ကလီန့ၣ် မူလံၤမူလံၤမူလံၤနၤ. တဘျီန့ၣ် တကူၣ်သ့ၣ်န့ၣ် လွဲကဒီးဆူညါဒီးနၤ. တဘျီန့ၣ် အဝဲလွဲတလွဲ လွဲတလွဲ လွဲလွဲမူထူလံ. တၢ်တဲမုၢ်ဘူးကထိန့ၣ် တၢ်တဲလဲၤတုၤလၢ တၢ်လီၢ်ကဒီးဖဲန့ၣ်တတီၤန့ၣ် တၢ်တဲဒၣ်ပှၤ ခဲခဲန့ၣ် တၢ်ဒုးဘူးထီၣ်ဘူးလီၤလၢ အဝဲဒၣ်ပတဲမးထံလီၤဆူနၤဧၢ ဖဲန့ၣ်ထံလီၤဆူသီၣ်ညါဟီ ဟီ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 န့ၣ် အီၣ်ဒီးဖဲန့ၣ်ထံကျိမၤသးဒိၣ်တစဲးဖိဒီးအလီၤဆူဆူဒီးက့နၤဧၢ ပှၤကၠီဒိၣ်န့ၣ်ကွၢ်ဃီဃဲဃဲဃဲန့ၣ် အပှၤနၤ နတၢ်ဒုးပကဘၣ်တရံးဒီးကျဲဒုး တၢ်ဆၢကတီၢ်ကလဲၤယံၤထီၣ်ဒီးဖးဒိၣ်နၤမး ကဲမ့ၢ်န့ၣ်တမံၤမံၤတမံၤမံၤဂ့ၤဒုး သးကလဲၤကၢလီၤဆိဘၣ်လၢပျံၤဒ်နၤဝဲ ကကုန့ၣ်လဲၤဂၤလၢပျံၤဝံၤလီၤတဝဲဒၣ် အီၣ်ဒီးယၤဖိန့ၣ် နမၢပုၢ်ဒ့န့ၣ် ကဲပုၢ်ဒ့ ဘံတ့ၢ်အသ့ၣ်ခီၣ်ထံးဖဲန့ၣ် ယိၤဃးမ့ၢ်ဃ့နီၤ ကၠီကလဲၤလီၤတၢ်တဲအီၤ အဝဲဘံထီၣ်ဝဲပျံၤဘိန့ၣ် မူးမူးနီၢ်နီၢ်လီၤဒီး ကၠီဒိၣ်န့ၣ်လဲၤလီၤဝဲတကိးကိးတကိးတုၤဖဲထံကျိပူၤန့ၣ် လဲၤဝဲကယီ ကယီ ကယီဒီးပှၢ်ထံန့ၣ်ထံဖးဆူညါနၤ တပျၢ်ဖိန့ၣ် အဝဲခီၣ်ဘျ့န့ၣ် ခီၣ်ဘျ့န့ၣ်လီၤဃ့ဒီးထံန့ၣ် လၢလီၤဃ့ဘျီန့ၣ် ပှၢ်ထံဆူလီၤလံနၤ ပှၢ်ထံဆူလီၤန့ၣ် တၢ်တဲပျံၤလၢယီၢ်ဒ့လိၤနာ်က့သ့ၣ်ဒီး တတပျၢ်ယဲၢ်ဘၣ်နၤဧၢ အပုၢ်ဒၢနာ်က့သ့ၣ်ဖ့ထုးဃ့ဃ့ယလီၤနၤ အီၣ်တၢ်တဲဖဲန့ၣ် တပျၢ်ဖိန့ၣ် ပှၢ်ပျၢ်ဂုာ်ကျဲးစၢးသပှၢ်ကတၢၢ်န့ၣ် ဂဲၤထၢၣ်န့ၣ်မး ဂဲၤထၢၣ်န့ၣ်လၢတၢ်ကတီၢ်ထံးလံန့ၣ် တပာ်လီၤန့ၣ် တၢ်တဲဘံထီၣ်ဝဲပျံၤမူးမူးနီၢ်နီၢ်လီၤန့ၣ် အီၣ်နၤတၢ်တဲပမ့ၢ်တဲလၢအဖှိၣ်ဒ်န့ၣ် အဝဲသ့ၣ်သ့ၣ်န့ၣ် တၢ်တဲလၢဂၤဝဲပျံၤတဘိန့ၣ် လဲၤဂၤ လဲၤဂၤတုၤ လဲၤဂၤတုၤလၢဝၣ်ဘးခီဘျီဒီး ပှၤ အဝဲသ့ၣ်ကွၢ်ဒီးအၢနၤ ပှၤထံလီၤဆူတၢ်လီၢ်တတီၤဒုး ဆူၣ်ခဲဒုးဂ့ၤမး ထိၣ်ဖိလံၣ်ဖိမနၤဖိနၤဧၢ တဘျီန့ၣ် အဝဲသ့ၣ်န့ၣ် အဖျီဒီးဆူညါဒီး ထုးဒီးဖဲန့ၣ်ဃ့ၢ်ဖိကွၢ်ဖိန့ၣ် လဲၤကျီပျီဒီးလဲၤကျီပျီ လဲၤကျီပျီဒီးလဲၤကျီပျီနၤဧၢ လဲၤလဲၤလဲၤန့ၣ် တၢ်တဲတပျၢ်ဖိန့ၣ် တၢ်တဲဒၣ် မုၢ်ဃ့လီၤန့ၢ်အီၤနၤ မုၢ်ဃ့လီၤန့ၣ် တၢ်ဒၣ်ကဘၣ်လၢ 4 နၣ်ရံၣ်လံ တဘျီန့ၣ် ပှၤ ကၠီဒိၣ်ဒီးကၠီဆံးဆံးန့ၣ် တဲဝဲသထ့ဖုပှၢ်ဒီးပှၤဂုၤပှၤဂၤသ့ၣ်တဖၣ်န့ၣ် ကဲနၤတၢ်တဲအီၤဖါတံၢ် အအံၤဒုးတမံၤဂ့ၤတမံၤဂ့ၤဒုး ပှၤနၤဘၣ်ဒီး မုၢ်ဘၣ်လီၤန့ၣ်နၤဧၢ အံၤဒုးပကဘၣ်ဆးလီၤလီၢ်ဆးလီၤကျဲ ပကဘၣ်မံတီၢ်ဖဲတနၤလီၤ. အဃိန့ၣ်န့ၣ် တၢ်တနၤညါဒုး ပကဘၣ်ထီၣ်တ့ဒဲဖိကၠီလၢသ့ၣ်ခံ တၢ်တဲအီၤ ပှၤတဘျီဒီး အဝဲသ့ၣ်န့ၣ် ကွၢ်သးမဲာ်သၣ်ကျံးကျါကျံးကျါ ပှၤတၢ်ပိာ်မုၣ်န့ၣ် အ့ၣ်အါဆံၣ်အါယဲနၤဧၢ ပိာ်မုၣ်ပိာ်မၢၤမ့ၢ်ဟဲပျးဝဲခံလၢပှၢ်ပူၤပှၢ်တ့ဟဲ မုၢ်မရဟ့ၣ်ကွံာ်အီၤကလဲၣ်သ့ၣ်ညါအံၤဘၣ်. ပှၤဝဲအ့ၣ်ကၠိၣ်အ့ၣ်န့ၣ်ဟ့ တမံၤတမံၤလၢဟီၣ်ခိၣ်ဒ့လိၤဘၣ်လံဒီး လဲၤထီၣ်မံလၢသ့ၣ်ခံဝၣ်ခံ လဲၤထီၣ်မံတမုာ်ဘၣ်တဝဲဒၣ်. ပှၤလၢညါလဲၤမံဘၣ်ပျးပှၤခံတဘျီန့ၣ် လိၤဃဲယီၢ်ဃဲဒီဒီနၤ မံတန့ၢ်ဂၤတန့ၢ် ဒီးလိၤဆါယီၢ်ဆါ မံတမုာ်ဘၣ်. မံလၢဟီၣ်ခိၣ်ဒ့လိၤဘၣ်လံ. ပှၤတဲဒၣ်န့ၣ်လၢပှၤဂုၤပှၤဂၤကွၢ်ဃီဃဲဃဲ အၢဒီးတၢ်တဲအီၤဖိဒိၣ် မံမ့ၢ်ဒီးမံလၢသ့ၣ်ခီၣ်ထံးကဲဘၣ်လံယါဒီး ပဟဲဒၣ်အဂၤတဘၢဘၢညါဒီး ဆိကမိၣ်ဒုးဘၣ်နီတမံၤယဲၢ်ပၠးလဲၣ်နၤ. တဘျီန့ၣ် တၢ်ဒီပုၢ်ဝဲၢ်ခွါခံန့ၣ် ကွၢ်သးမဲာ်သၣ်ဃဲနၤ ပှၤဂံၤဂုၤမးခိၣ်နၤဧၢ. တဘျီန့ၣ် တၢ်ဒီပုၢ်ဝဲၢ်ခွါခံန့ၣ် တဲဒၣ်ဝဲသ့ၣ်ခံန့ၣ် ကဲမ့ၢ်န့ၣ်တၢ်တဲအီၤသ့ၣ်ခိၣ် တမံၤဂ့ၤတမံၤဒီး မၤပျီလီၤဆိယၤသုလီၢ်သုကျဲဖဲဒၣ်နၤနီၤ. ပခံဂၤဒုးပကလဲၤဃုန့ၢ်ဆိဝဲစၢၤသ့ၣ်မုၢ်ဝၣ်ဘိလၢတနၤဂီၢ်န့ၣ် တဲကတၢၢ်န့ၣ် တၢ်တဲသထ့ဖုပှၢ်န့ၣ် မၢလၢပျဲၢ်ခံဂၤန့ၣ် တၢ်တဲပှၢ်ပဲာ်ပျီဝဲဖဲတၢ်ခိၣ်တၢ်ဃၢၤန့ၣ် နီၢ်အိၣ်မံဝဲန့ၣ် ပှၢ်ပဲာ်ပျီဝဲဝံၤန့ၣ် အဝဲတဲမၤသးဒဲဖိကၠီၣ်ဖိတဖျၢၣ် မၤတၢ်ဒီး ဝၣ်ဖိန့ၣ်တဘိခံဘိ တဘျီမၤဝဲအခိၣ်ဒုးဒီးမနၤခိၣ်ဒုးလၢတကွံလၢ်မနၤလၢ်ယဲနၤဧၢ. လၢတၢ်ဒီပုၢ်ဝဲၢ်ခွါခံန့ၣ် တၢ်တဲဃုပာ်သ့ၣ်မုၢ်ဘှါဘိန့ၣ် ဟဲက့ၤစၢၤပာ်ပူၣ်ဒီး ဟဲက့ၤစၢၤပာ်ပူၣ်နၤ ပှၤလဲၤစၢ်ကွၢ်ဒီးဖဲတၢ်ခိၣ်တၢ်ဃၢၤန့ၣ်ဒုး တၢ်တဲဒ်သိးလၢ တၢ်ဒူတၢ်ကိးအခီၣ်လူခီၣ်လီၢ်ဒ်သိးဒီးဘီသိၣ်တၢ်ကဝဲၤသ့ၣ်မတၤဒုး အတၢ်တအိၣ်ယံၤဘၣ်နၤ. တဘျီန့ၣ် ပုၢ်န့ၣ်ဆၢထၢၣ်တဲအီၤတမ့ၢ်ဘၣ်တၢ်တဲအီၤကၠီ ပဟဲကွဲ ပဟဲစၢၤဝဲညီသ့ၣ်တဖၣ်ဒ် ပှၤဘၣ်ဒီးတလိၤညါဒိၣ်ဒိၣ်ဘၣ်နၤ ကနၣ်လၢတၢ်ခိၣ်တၢ်ဃၢၤတူၢ်ဘၣ်ဒ်သိးလၢတၢ်အၢတၢ်သီအကၠိကအိၣ်နၤ ဒီးသ့ၣ်ညါဘၣ်မၤတဘၣ်ဘၣ်တဝဲဒၣ် တၢ်မၤဒ်ပှၤဟဲဒၣ်ဂၤပှဲၤဒ်တလီၤဆါမဲာ်နီတဂၤဘၣ် လီၤဆါမဲာ်တၢ်ပိာ်မုၣ်တဂၤန့ၣ်တဝဲဒၣ် တၢ်မၤတမံၤမံၤဒီးဟးတဲကြီနၢ်ကၠီရံၤဟီတၢ်တဲအီၤကၠီတဲ အၢ တဝဲဒၣ်ဃးန့ၣ်ဘၣ်နီတမံၤဘၣ် တၢ်ပိာ်မုၣ်အနကသ့ၣ်သးကွၢ်တမုာ်ယံၤဘၣ်တဝဲဒၣ် တၢ်မၤအိၣ်လၢသးပူၤယဲန့ၣ် တတဲအတဲစှၤယံၤဘၣ် ဝံၤဒီးသ့ၣ်မုၣ်ခံတလၢလီၢ်ခံကတၢၢ်တကဒိၣ်န့ၣ် ဟဲက့ၤဝဲန့ၣ်နၤ ဟဲက့ၤဟဲက့ၤဟဲက့ၤတုၤဖဲမ့ၣ်အူပူၤခီၣ်ထံးဘျီဒီး ဝါ တဘျီန့ၣ်မၤကဲၤဒီးမ့ၣ်အူဖးဆါလံ မၤကဲၤဒီးမ့ၣ်အူဖးဆါန့ၣ် အဝဲဖီထီၣ်ဝဲမ့ၤဖိထံဖိလံနၤဧၢ တၢ်မၤလၢပှၤဒီပုၢ်ဝဲၢ်ခွါခံန့ၣ်ဟဲန့ၣ် အဝဲကၠီၤဘၣ်ဃးတၢ်ညၣ်ကၢ်ဃ့ဖဲမဟါကိးအဝဲလဲၤဝဲဒၣ်တၢ်ပှ့ၤမနၤပှ့ၤတၢ်ညၣ်မနၤညၣ်န့ၣ် အ့ၣ်ပၠးဝဲညဲ ညဲညဲန့ၣ် ဖီအီၣ်တ့ၤအီၣ်တၢ်ဖဲန့ၣ်တပျၢ်ဖိန့ၣ် မုၢ်ဟါတုၤ မုၢ်ဟါတုၤလီၤန့ၣ် တၢ်တွဲတၢ်ဖိလံၤဖိဃၢ်န့ၣ် ကိးသီရ့ ရ့ ရ့ ရ့နၤ ဝါနၤ တၢ်တွဲတဘျီန့ၣ် တၢ်မ့ၢ်ဘၣ်ဃးလၢပှၤဂုၤပှၤဂၤန့ၣ် အီၣ်သကိးမ့ၤအီၣ်သကိးထံဝံၤလီၤဒီး ဆ့ၣ်နီၤတဲတကိးတၢ်ဖဲမုၢ်ပူၤနံၤထံးန့ၣ် နံၤနူၤ နံၤနူၤ နံၤနူၤနၤ တဘျီန့ၣ် သ့ၣ်ခိၣ်ဖုပှၢ်ဒီးအပှၤသ့ၣ်တဖၣ်န့ၣ် တၢ်မံတၢ်ဂဲၤထီၣ်လံ နကဲတၢ်တဲအီၤဖိဒိၣ် ပှၢ်ဖါတံၢ်ဒီးဒံၣ်ဖိဖိလံၤသ့ၣ်တဖၣ်ဒီး ပှၢ်တၢ်မံတၢ်ဂဲၤထီၣ်လၢနၤကဘံဆိတစဲးဖိကသ့ဒီးနၤ တၢ်တဲအီၤ. ဒီးတၢ်တဲအီၤဖါတံၢ်ဒီး မ့ၢ်ဘၣ်သးမံမံသ့လီၤမၢ် တၢ်တဲအီၤ ဘၣ်နီတမံၤဘၣ် တမံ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 တခီ တၢ်ဂ့ၢ်ကီတအိၣ်ဘၣ်. တဘျီန့ၣ် အဝဲသ့ၣ်ဒီးမံဝဲလၢတဂၤလၢလီၢ် တဂၤလၢကျဲန့ၣ်, တဘျီန့ၣ် အိၣ်တ့ၢ်က့ၤပှၤဒီပုၢ်ဝဲၢ်ခွါခံဂၤန့ၣ် ဆ့ၣ်နီၤအိၣ်ခိးတၢ်ဃဲ ဃဲ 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 ဃဲနၤ. အဝဲသ့ၣ်သ့ၣ်ခံဂၤန့ၣ် တဲတကိးပၠးတၢ်ဖဲန့ၣ် နံၤနူၤ နံၤနူၤအိၣ်ခိး အိၣ်ခိး အိၣ်ခိး မ့ၢ်တဲလၢဖုၣ်န့ၣ် တၢ်တဲဝဲဒၣ် အတၢ်န့ၣ်ကဘိထီၣ်ဘိလီၤလၢဖးဖီမုၢ်တကွၢ်မုၢ်နၤဧၢ, တထံၣ်လၢတၢ်ဒူတၢ်ကိတၢ်အၢတၢ်သီဒုးဟဲကဲထီၣ်သးနီတမံၤယ့ၢ်ဘၣ် တဲအဖိစၢ်န့ၣ်. ပှၢ်နၤတၢ်တဲဝဲတဘျီန့ၣ်လီၤန့ၣ် မ့မ့ၢ်ဘၣ်ဃးလၢ အကၠီန့ၣ် တၢ်တဲဝဲပှၢ်တၢ်မံတၢ်ဂဲၤထီၣ်နၤဧၢ, ကဲ တၢ်တဲအီၤဖုၣ်ဒ့ အံၤဒုးကၠီဒုးကမံဆိဘၣ်စၢၤတစဲးဖိတနၤဟါ, တၢ်မၤနမ့ၢ်ဘၣ်သးမံဘၣ်နကိးကထၢၣ်က့ၤကၠီ တၢ်တဲအီၤ. တဘျီန့ၣ် အကၠီန့ၣ်တီၢ်လီၤဒီးမံ ဖဲမ့ၣ်အူပူၤခီၣ်ထံးန့ၣ်, အပုၢ်ဒ့န့ၣ်အိၣ်ခိး အိၣ်ခိးမ့ၣ်အူမ့ၢ်လီၤယၤဒီးထုးထီၣ်ဝဲသ့ၣ်မုၢ်ဝၣ်ဘိဒီး ကၢလီၤဝဲဖဲန့ၣ်ကျီၤကျါကျီၤကျါဖဲန့ၣ် အတၢ်ကဲကပီၢ်ထီၣ်ဖဲန့ၣ် တီၤတၢ်တီၤတၢ်နၤ. တဖၠၣ်ဖိန့ၣ်ဘၣ်လၢ 2 နၣ်ရံၣ်လံ နဂီၤခီ 2 နၣ်ရံၣ်လၢကိးကထၢၣ်က့ၤဝဲအကၠီန့ၣ်, အဝဲတၢ်မံတၢ်ဂဲၤထီၣ်ယဲဒီး တဘျီအကၠီန့ၣ်က့ၤခိးန့ၣ်နၤ. အဒီပုၢ်ဝဲၢ်ခွါခံဂၤန့ၣ် တၢ်တဲဝဲဒီးတဂၤတကလဲာ်တဂၤတကလဲာ်န့ၣ်ဒီး ထံၣ်လၢတၢ်လီၤတိၢ်လီၤဆီယဲၢ်ဘၣ်. တၢ်မၤဘၣ်ဆၣ်သနာ်က့န့ၣ် မ့ၢ်ဘၣ်ဃးလၢ သထ့ဖုပှၢ်အပျဲၢ်လံန့ၣ် ခံဂၤန့ၣ် မၤသးဝဲမံလၢတၢ်နၢၣ်ထံးကတၢၢ်နၤဧၢ တၢ်ခံဂၤန့ၣ်, လီၤဆီဒၣ်တၢ်လၢဝဲတဂၤန့ၣ် အဝဲမံန့ၣ်တနီၣ်သူၣ်နီၣ်သးဘၣ်. လၢတၢ်ဘၢၣ်စၢၤန့ၣ် တၢ်တဲဝဲဒၣ်ဂုၢ်ဖးဒိၣ်ဝဲဒၣ်တဘိနၤဧၢ, မ့ၢ်ဖုထီၣ်အကလီၤသ့ၣ်ညါဘၣ်. ဂုၢ်ဖးဒိၣ်တဘိန့ၣ် ပှၢ်တပျံၤယဲၢ်ဘၣ်နၤဧၢ, အဝဲဟဲဘျိဃီညါရဲၣ် ရဲၣ်ရဲၣ်တၢ်တသီၣ်တၢ်တသဲ လၢနမိၤဆိခံဂၤနာ်က့သ့ၣ် တၢ်မုၢ်နၤတၢ်ခံးဒီး ဂုၢ်ဟဲဘျိသီၣ်နာ်က့သ့ၣ်န့ၣ် သ့ၣ်ညါဝဲလဲၣ် တၢ်အဝဲသ့ၣ်တမ့ၢ်အကၠူအခီအိၣ်ဒီး ပှၢ်တၢ်တဲဝဲဂုၢ်ဖးဒိၣ်တဘိန့ၣ် ဟဲဘူးထီၣ်ဘူးထီၣ်ဘူးထီၣ်တုၤဖဲတၢ်ဂၤန့ၣ် နၢ်ပာ်ထံးန့ၣ် လၢန့ၣ်တဂၤမံနီၣ်သူၣ်နီၣ်သးဘၣ်နၤဧၢ, တဖၠၣ်ဖိန့ၣ် တၢ်ဘံထီၣ်လံ, ဝ့ၢ်တၢ်ဘံထီၣ်သပှၢ်ကတၢၢ်န့ၣ် ဝ့ၢ်ဖးပျဲၢ်နီၣ်လီၤသးဒ်သိးကသါဃံးမနၤဃံးကကိးပသူဒီးကိးပသူတန့ၢ်နၤဧၢ, ဘၣ်မနုၤဂုၢ်တဘိန့ၣ် မၤသး အဝဲတၢ်ကျီလီၤဖဲန့ၣ် တကျီတကျီန့ၣ် တၢ်ပံးဃုာ်ဒီးကိာ်ပူၤကၠီဒီးတၢ်န့ၣ် ပှၢ်ဂဲၤပျုၢ်လဲၤလိာ်နၤဧၢ, ဒ်ဂဲၤပျုၢ်ဒီးတၢ်န့ၣ်တၢ်ဘံအီၤဒ့ဃံးထီၣ်, ဒ်ဂဲၤပျုၢ်ဒီးတၢ်ဘံအီၤဒ့ဃံးထီၣ်နၤဧၢ, ဒ်သိးပှၤသူၣ်က့သးပှၢ်တဲတၢ်လၢဂုၢ်ဖးဒိၣ်မ့ၢ်ဘံနၤန့ၣ် နကဘၣ်အိၣ်ဃိဒိလီၤတဲဝဲဒၣ် အဝဲဆိကမိၣ်လၢအဆၣ်အီၣ်သံဘျီဒီး ဘၣ်သ့ၣ်သ့ၣ်န့ၣ် အဝဲကစးထီၣ်ယုၢ်နၤ မ့တမ့ၢ်အီၤယဲန့ၣ် နဒီလၢမ့ၢ်အိၣ်လၢနစုလိၤဒီး နမၤန့ၢ်မးတၢ်ခါန့ၣ်, တၢ်မၤဒီးနမ့ၢ်ဂဲၤပျုၢ်ဒီးစ့ယဲန့ၣ်ဒီး အဝဲသ့ၣ်ညါလၢအဝဲဆၣ်အီၣ်န့ၣ်တသံဘၣ်ဒီး အဝဲဘံနၤဒ့ဒ့ဃ့ထီၣ်ဒ်သိးနဃံနကွဲကၢ်ယဲန့ၣ်နၤဧၢ ပှၢ်နၤတၢ်တဲအဝဲဘံဒီးဘံဘံတလဲၣ်န့ၣ်န့ၣ် ဂဲၤပျုၢ်ဂဲၤပျုၢ်တုၤလၢ ဂဲၤပျုၢ်တကဲလၢၤဘၣ်န့ၣ် တၢ်ဂုၢ်ဖးဒိၣ်တၢ်ဘံန့ၣ် တၢ်တဲဝဲဒၣ် ဘံန့ၣ် ဆူၣ်ဝဲတဆူၣ်လီၤဆီလီၤဝဲတဲဝဲကျံၤလီၤကါဖးဒိၣ်ဒီးခိၣ်ဘၣ်. အိၣ်န့ၣ်တၢ်တဲဒ်သိးဂိၤဃံကၢ်မနၤကၢ်လံ, တပျၢ်ဖိန့ၣ် တၢ်ဘံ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 ဝံၤတဘျီလံ, ဂုၢ်ဖးဒိၣ်တဘိန့ၣ် စးထီၣ်ယုၢ်လံ, တၢ်လ့ကၠီမနၤကၠီလီၤတၢ်ယုၢ်, ယုၢ်ယၤန့ၣ်လံယၤန့ၣ်လဲၤညါဘှၢ ဘှၢဘှၢဘှၢထီၣ်ဘှၢထီၣ်ဝဲတကုာ် တကုာ် တကုာ်နၤ. တၢ်တဲတဖျၢၣ်ဖိန့ၣ်အိၣ်ဒီးက့ၤလၢ ကဘၢဝဲဒၣ်ခိၣ်သၣ်ဃံဒီဖျၢၣ်လီၤ. တၢ်မၤတကိးခွါထီၣ်ဖဲန့ၣ်ကပၤတဂၤန့ၣ် အဝဲနီၣ်ထီၣ်သးဃဲဃဲနၤ, နီၣ်ထီၣ်သးန့ၣ် မ့ၢ်ဘၣ်သးလဲၤဖှံလဲၤဃၢတကၠိကၠိအသ့ၣ်ဘၣ်, နီၣ်ထီၣ်သးဝံၤဒီး အဝဲဆ့ၣ်နီၤဒ်သိးတၢ်နၢပှၢ်ဒ်သိးတၢ်နၢအုၣ်တကၠိကၠိယဲနၤ. တဘျီန့ၣ် အဝဲကွၢ်လီၤဖဲကပၤထံးန့ၣ် အဝဲဖုးမၤဆၢဘၣ်ဂုၢ်ဖးဒိၣ်တဘိန့ၣ် အဝဲအီၣ်ဝဲဆၣ်လီၤမံနီၤဖဲန့ၣ် ပူကနူန့ၣ် လဲၤက့ၤက့ၤက့ၤတကဲလၢၤဒီး အိၣ်ဖဲဘျၢယုၢ်, ဝ့ၢ်ဖးပျဲၢ်ကိးပသူလံ, ဂုၢ်ဖးဒိၣ်, ဂုၢ်ဖးဒိၣ်နၤဧၢ. ပှၤတပျၢ်ဖိန့ၣ် ပှၤနီၣ်ထီၣ်သးလၢာ်နၤ, ပှၤနီၣ်ထီၣ်သးလီၤလၢာ်ဘျီန့ၣ် ပှၤမိၤဆိခံဂၤန့ၣ် ဟဲစံၣ်မးတူာ်တူာ်တူာ်ကွၢ်လီၤ ကၢ်ကျီဘီဒီးဂုၢ်ဖးဒိၣ်တဘိန့ၣ် အဝဲယုၢ်ဝဲဒၣ်သထ့ဖုပှၢ်န့ၣ် အပျဲၢ်နၤဧၢ. ပှၤမ့မ့ၢ်တၢ်ပာ်မူန့ၣ် ကွၢ်လီၤတၢ်န့ၣ် ကိးပသူကိးပတီၤလဲၤလိာ်နၤဧၢ. တဘျီန့ၣ် ကလီၤဝါတဂၤန့ၣ် တၢ်တွံၢ်အီၤလၢတၢ်ကတီၢ်ထံးန့ၣ် ဝ့ၢ်သထ့ဖုပှၢ်ကွၢ်လီၤဖျီတၢ်တဲအီၤဖိဒိၣ်, ဒီးဂုၢ်တဘိဟဲကျဲဖျီနၤအံၤ, ပှၤတဲဘၣ်ဘၣ် ကၠီဒိၣ်န့ၣ်လဲၤဃီၤဖြီဖြီနၤ ထုးထီၣ်ဒီဖဲယီၢ်ဒ့လိၤန့ၣ် ဖးပျဲၢ်ကိးတရံးဖဲခါဂဲၤထံးန့ၣ် ကိးလီၤညါကွၢ်ဘျီန့ၣ် ဝ့ၢ် မၤသးတၢ်ခိၣ်န့ၣ်ညါနၤဧၢ, တၢ်ခိၣ်ညါလၢတၢ်တဲအပှၢ်တဘျီန့ၣ် အဝဲကလၢထီၣ်က့ၤဝဲဒၣ်တၢ်တဂၤန့ၣ်လံ. ကလၢထီၣ်ကလၢထီၣ်န့ၣ် ပှၤတၢ်တဟဲပၢၢ်ထီၣ်ဒံးဒီး ကၠီဖိန့ၣ် အပုၢ်ဒ့ခွါန့ၣ်ဟဲဃီၤဖြီဖြီဧၢ, လိၣ်မၤယဲန့ၣ်ရ့တၢ်တဲအီၤကၠီ မၤလၢချ့လၢဆိပူၤလီၤ. ကၠီဖိန့ၣ် ပှၤပျဲထုးထီၣ်ကျိန့ၣ် ကျိပဲပျိတခိၣ်န့ၣ် ယါလီၤဝဲတၢ်သီဂုၢ်တဘိန့ၣ် ခိၣ်သၣ်ဃံဒီးခိၣ်သၣ်ဃံန့ၣ် ဝၤကျီပာ်ဝဲလၢကျီပီၢ်န့ၣ် ပှၤဂုၢ်တဘိန့ၣ် ဂဲၤပျုၢ်န့ၣ် ထူတက့ၤထီၣ်သးဖဲန့ၣ် ခံဝီဝီသၢဝီဝီန့ၣ် တဖျၢၣ်ဖိန့ၣ် လီၤကစၢ်လံ, လီၤကစၢ်ဒီးအဝဲသံ, သံလၢန့ၣ် တၢ်အပုၢ်ဒ့န့ၣ် ထုးထီၣ်ဝဲဒီတဘ့ၣ်န့ၣ် ဝဲယီၢ်ဒ့လိၤန့ၣ် တကၠီဖိန့ၣ် ပှၤဖှဲးလီၤဖဲဂုၢ်ဖးဒိၣ်တဘိန့ၣ် ဟဲဖီလၢန့ၣ် ကွၢ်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  ဖ ယၤဖိန့ၣ်ကွၢ်ပှၤတၢ်နီၤ အိၣ်ဝဲသ့ၣ်ပူကနံၤ ဖဲဂုၢ်ဖးဒိၣ်တဘိန့ၣ် ဟဲဖၢပူၤန့ၣ် ဘၣ်ကၠီဘၣ်သ့ အတၢ်သံဝဲဖဲန့ၣ် တံၤလၢသံလီၤန့ၣ် ဝဲတၢ်တဲဝဲဒၣ် ပှၤဒီပုၢ်ဝဲၢ်ခွါခံဂၤန့ၣ် မဲာ်တမုာ်နါတမုာ်ယဘၣ်, ပှၤသူၣ်တမုာ်သးတမုာ်နီတဂၤဘၣ်, တၢ်မၢပှၤပာ်ဒ့ၣ်ပာ်ကမၣ်လိာ်သးအီၤမး, မုၢ်နၤတၢ်ခံးဒီး တမ့ၢ်လၢပှၤကျၢၤက့ၤနၤ တဘျီန့ၣ် လၢတၢ်ပိာ်မုၣ်ဆဲးချ့မုၣ်ဒီးန့ၣ် ကွၢ်ဝဲဒၣ်န့ၣ် တၢ်တဲဝဲဒၣ် တၢ်ဂ့ၢ်တၢ်ကျိၤန့ၣ် ပှၤသံတဂၤအံၤန့ၣ် လၢပှၤဒီပုၢ်ဝဲၢ်ခွါခံဂၤအံၤအဃိလီၤ. ဒီးကဲဒၣ်မိၤဆိဒီးမ့ၢ်အိၣ်ခိးတၢ် မ့ၢ်အိၣ်ခိးတၢ်ကဲလဲၣ် ပိၢ်စီလီၤဂုၢ် ဟဲမးဝဲတသ့ၣ်ညါတထံၣ်ဖျဲၣ်, အိၣ်ခိးမ့ၢ်အိၣ်ခိးဝံၤတၢ်မံၤလၢ်, နသုဟဲဒီးတၢ်အံၤ ပှၤငါသုဒီးကျိၣ် ပှၤငါသုဒီးစ့ဒီး သုအိၣ်ခိးမး သုတလီၤတံၢ်လီၤဆဲးအံၤ တၢ်ယုၢ်ပှၤကညီယဲၢ်တကသုမၤကလီၤဟါ, သုကဘၣ်ဟံးမူဒါနီၤတဲဝဲ ပှၤတဲကတၢၢ်န့ၣ် ပှၤလၢန့ၣ်တဂၤခံဂၤန့ၣ် ပှၤကွၢ်အီၤလီၤဒီးပှၤဂ့ၤဂုာ်မးခိၣ်နၤဧၢ, လၢကလီၤဝါန့ၣ် အတၢ်ကွၢ်ဃီၤအတၢ်ပိာ်မုၣ်တဂၤန့ၣ် ကဲတၢ်တဲအီၤဖိဒိၣ်မုၣ်, နဟးတဲကြီယဲၢ်န့ၣ်တဂ့ၤ တဲဝဲ အတၢ်တဘၣ်ယဲၢ်ဘၣ်, နကတဲလၢပှၤဒီပုၢ်ဝဲၢ်ခွါခံဂၤတၢ်ကမၣ်နတဲတသ့ဘၣ်, တၢ်ဝဲသ့ၣ်သ့ၣ်န့ၣ် အိၣ်ခိးတၢ်ဖဲဒီး မ့မ့ၢ်ဒ်သိးဆၣ်ဖိကီၢ်ဖိဟးလၢအစုအခီၣ်သ့ၣ်တဖၣ်ဒီး အဝဲကသ့ၣ်ညါဝဲ, နတၢ်လၢဂုၢ်ဟဲဘျီၣ်ဒီးမ့ၢ်ပှၤသ့ၣ်ညါဝဲလဲၣ်, မုၢ်နၤတၢ်ခဲလၢာ်န့ၣ် တၢ်ဝဲမံလၢတၢ်ကတီၢ်ထံးဘူးဒီးလၢပှၢ်ကတီၢ်ထံးတၢ်ခဲလၢာ်န့ၣ် တကပၤလီၤဒီး နၤဂ့ၤပှၤဂ့ၤနသ့ၣ်ညါဝဲလီၤ. တၢ်ဂ့ၢ်တၢ်ကျိၤဟဲန့ၣ် ကဲသိးလၢဂ့ၢ်ဂီၤအူတလံၤတပျၢ်လီၤ, တမ့ၢ်လၢပှၤတၢ်ကမူၤတၢ်ကမၣ်နီတဂၤဘၣ်, ဟးတဲလၢပှၤတၢ်ကမၣ်တဂ့ၤ, ကလီၤဝါန့ၣ် အတၢ်သးဂ့ၤလီၤက့နၤ, တဘျီဒီး သဲခိၣ်ဖုပှၢ်န့ၣ် ဟဲဃီၤဖြီဖြီကွၢ်တၢ်ပှၤဒီပုၢ်ဝဲၢ်ခွါခံဂၤန့ၣ် ဒီးဖံဘၣ်ခိၣ်ဖဲးဖဲးတၢ်တဲအီၤဖိဒိၣ်, တမံၤမံၤတမံၤမံၤဝဲဒီးတံၤတဲ မ့ၢ်ဘၣ်ဃးလၢသးဖိဒိၣ်မုၣ်တဂၤဒီး ပာ်ဒ့ၣ်ပာ်ကမၣ်ရ့ အတၢ်တဲကြီနါကိၤန့ၣ်တၢ်တဲအီၤ, ပသၢဂၤအံၤဒီး တမ့ၢ်လၢပပာ်ဒ့ၣ်ပာ်ကမၣ်နီၤဘၣ်. တဘျီဒီး ကၠီဒိၣ်န့ၣ် ကျဲၤကျါခိၣ်ကျဲၤကျဲၤအၢဒီး တၢ်တဲအီၤဖါတံၢ်ဘၣ်နီတမံၤဘၣ်, သးတသးထီၣ်ဘၣ် ဒွဲသးဆိကမိၣ်ဆိကမးနီတမံၤဘၣ်, သးတဟံးန့ၢ်အရ့ဘၣ်, ဘၣ်သးတဲတဲဒၣ်ဝဲ, ကွၢ်ဘၣ်ဆၣ်သနာ်က့ဒ်လၢအသးပူၤန့ၣ် တၢ်ပိာ်မုၣ်တဂၤဒီး တဲပသ့ထီၣ်တၢ်ကမူၤတၢ်ကမၣ် ဂုၢ်ဟဲန့ၣ်သ့ၣ်ညါဝဲလဲၣ်. အဝဲတအဲၣ်ဘၣ်န့ၣ် ဒီးအ့ၣ်ကၠိဝဲဒီး ဒီးဆိၣ်ဒီးကလၤ အပှၤမ့ၢ်ဘၣ်ယဖိယမါယဒဲတပျုာ်မဲာ်သၣ်လၢထးလံ, ကစၢ်ဆိကမိၣ်လၢသးပူၤဃဲ, သးဒ်သးတမံအီၤမး တၢ်ပိာ်မုၣ်န့ၣ် တၢ်တဲလၢတၢ်ကမၣ်ဒီးဆိၣ်ဒီးတုၤယဲန့ၣ် ကစၢ်အိၣ်ဝဲဃဲအံၤန့ၣ်, တဘျီဒီး မၤတဘၣ်လၢၤဘၣ်, အဝဲသ့ၣ်န့ၣ် မံက့ၤတန့ၢ်ဂဲၤက့ၤတန့ၢ်လၢၤဘၣ်, ဆ့ၣ်နီၤဖၢမ့ၣ်အူပူၤကပၤတဲတကိးတၢ်နံၤနူၤ, နံၤနူၤနံၤနူၤန့ၣ်, တဘျီန့ၣ်ဒီး မ့ၢ်ဘၣ်ဃးလၢ ဖါတံၢ်သထ့ဖုပှၢ်လီၤကီၤလၤဝါခံဂၤန့ၣ် ပကတဲဘၣ်ဒီးတၢ်ခံဂၤန့ၣ် ဒီသကိးက့နၤဧၢ, ကဟးဃုဒံးအီၤတၢ်ဂ့ၤတၢ်ဝါပျီၢ်ဆံဟီယဲန့ၣ် ဘၣ်ဒီးတဲဖိစီန့ၣ်, ခဲန့ၣ်ကွၢ်ပှၤဒီပုၢ်ဝဲၢ်ခွါမဲာ်သၣ်န့ၣ် ကဲတၢ်တဲအီၤဖိဒိၣ်, အ့ဒုးပှၢ်နၤ အဲၣ်ဒိးမၢအီၤနီၤ နသုဒီပုၢ်ဝဲၢ်ခွါခံဂၤတစဲးနၤ, အဃိန့ၣ် မုၢ်ဘိးကဝါထီၣ်ကုကုဒီး သးပျဲၢ်ဖဲအလွဲၢ်တဂၤအံၤဒီး နခူၣ်လီၤန့ၢ်သးထံၣ်မး တဲဝဲဒၣ်, ခူၣ်လီၤမ့ၢ်ဝံၤန့ၣ် ဘၣ်နီတမံၤဝဲ, က့ၤမ့ၢ်တုၤလၢနဟံၣ်နဃီန့ၣ် စုဘိးခီလဲၣ်န့ၣ် ပကဟ့ၣ်အါထီၣ်နၤဒၣ်ဝဲ တၢ်တဲအီၤတလိၣ်ကိၢ်တဂ့ၤ. တဘျီန့ၣ် ဒီပုၢ်ဝဲၢ်ခွါခံဂၤန့ၣ် ကျဲၤကျါခိၣ်ကျဲၤကျဲၤကျဲၤန့ၣ်, ပှၢ်နၤတၢ်တဲဖဲန့ၣ်, တဘျီန့ၣ် အဝဲသ့ၣ်န့ၣ် အိၣ်န့ၣ် တဲတကိးက့ၤတၢ်နံၤနူၤ, နံၤနံၤနူၤနူၤ ပၢၢ်လၢ 4 နၣ်ရံၣ်ဘျဲၣ်ဘျဲၣ်လံ, ဘူးထီၣ်ဘူးလီၤလၢ 5 နၣ်ရံၣ်ဘၣ်ဒီး ပှၤဒီပုၢ်ဝဲၢ်ခွါခံဂၤန့ၣ် ဂဲၤထၢၣ်လံ, ကဲ, တၢ်တဲအီၤဖါတံၢ်သ့ၣ် တမံၤတမံၤဒီး သုအိၣ်ခိးသးဖဲနီၤ, သးကလဲၤခူၣ်လီၤဝးဘၢလီၤက့ၤဝဲဒၣ်နပှၤတဂၤန့ၣ်တထံၣ်, လၢန့ၣ်ဒီးဖှဲးန့ၣ်ဒီး ချီဝဲထံချီနိချီလၢကအီၣ်ဝဲဒၣ်လၢဖးထံဖိမနၤဖိနၤဧၢ, ပှၤဒီပုၢ်ဝဲၢ်ခွါခံဂၤန့ၣ် ယီၤထီၣ်ပှၤကၠိန့ၣ် လဲၤဝဲလၢတၢ်ကတီၢ်ထံးန့ၣ်, ဒီပုၢ်ဝဲၢ်ခွါခံန့ၣ် တၢ်တွဲလၢကွၢ်လၢဟီၣ်ခိၣ်မၤသးကပၢၤဝဲလဲၤခူၣ်လီၤဝဲတၢ်ပူၤန့ၣ်, ခူၣ်ဒီးခူၣ်, ခူၣ်ဒီးခူၣ်, ခူၣ်ခူၣ်ခူၣ် ပှၢ်တ့ၢ်တၢ်လၢပနံၤ 30 ဘိထီၣ်ဘးလၢဒီနၣ်ရံၣ်နၤဧၢ, ပှၢ်ခူၣ်ဝဲကွၢ်တၢ်ယီၤလံဧါယီၤလံ, ကဲ တၢ်တဲအီၤကၠီ, ပပုၢ်နုာ်က့ၤပရၤကၠိဟီ, တဘျီန့ၣ် အဝဲဟံးထီၣ်ဝဲပရၤကၠိန့ၣ် ပုၢ်နုာ်ဖဲတၢ်ပူၤန့ၣ် ဝးဘၢလီၤဝဲမူးမူးနီၢ်နီၢ်ဒ်သိးဒီး ဆၣ်ဖိကီၢ်ဖိသုတဟဲနၢဘၣ်အကၠိဒီးတဝးထီၣ်အီၣ်အကၠိတဂ့ၤအဂီၢ်န့ၣ်, ဝးဝးလီၤဘၢမၤလီၤဘၢဝဲဝံၤလီၤဒီး အဝဲသ့ၣ်ခံဂၤန့ၣ် ပှၢ်သးဃိသးဃဲးတၢ်ဘှံးတၢ်တီၤမးသးယဲနၤ, တဘျီန့ၣ် ဟဲက့ၤဟဲက့ၤဟဲက့ၤတုၤဖဲမ့ၣ်အူပူၤခီၣ်ထံးလီၤဒီး သ့ၣ်ခိၣ်ကးဖျီတၢ်တဲအီၤဖိဒိၣ်, ဝံၤလၢနၤန့ၣ် ဝံၤလၢတၢ်တဲအီၤဖါတံၢ်ဘၣ်နီတမံၤဘၣ်, သးခူၣ်လီၤတၢ်န့ၣ် ဖးယီၤညါ ဆၣ်ဖိကီၢ်ဖိနီၣ်ကသ့ၣ်ဒ်တမ့ၢ်လၢကဟဲဝးထီၣ်ဘၣ်တၢ်တဲအီၤ, ကဲနမံၤမံၤဒီး ပကဖီမ့ၤဖိထံဖိလီၤနီၤ တၢ်တဲအီၤသ့ၣ်ခိၣ်ဧၢ, တဘျီတၢ်ဒီပုၢ်ဝဲၢ်ခွါခံဂၤန့ၣ် တၢ်တဲဒီးဖီဝဲဒၣ်မ့ၤဖိထံဖိန့ၣ်, ဖီထီၣ်ဝဲမ့ၤဖိထံဖိဒီးဖဲန့ၣ်ဒီး ခးလၢခ့ပူၤလၢပှၢ်ပူၤဒုးဘၣ်ဒီးကသူဟီၣ်ဘီၣ်ဒီးကပာ်ယၤဒီး လၢကဃုအီၣ်ဃာ်ဝဲဒၣ်န့ၣ် တၢ်မၢပှၤတတဲဝဲဘၣ် တဲဝဲဖဲအဝဲဖီအီၣ်တ့ၤအီၣ်တၢ်န့ၣ်လီၤ. တုၤလၢအဝဲဖီအီၣ်တ့ၤအီၣ်တၢ်ဝံၤလီၤဒီး ခဲန့ၣ်ဘၣ်လၢမုၢ်ကဝါထီၣ်ပံလ့ ပံလ့ပံလ့နၤဧၢ, တဘျီန့ၣ် တၢ်တဲဝဲဒၣ်ဒီး ပှၤဒီပုၢ်ဝဲၢ်ခွါခံဂၤန့ၣ် ကွၢ်ကဲတၢ်တဲအီၤဖါတံၢ်သ့ၣ်ခိၣ်သ့ၣ် အီၣ်မ့ၤအီထံလီၤယၤ, ပှၤလၢန့ၣ်တဖှဲးဒီး အီၣ်မ့ၤတလီၤအီထံလီၤလၢၤဘၣ်, ဒီးတၢ်တဲအီၤဖိဒိၣ် အီၣ်မ့ၤတဝံၣ်အီၣ်မ့ၤတသ့ဘၣ်နၤ, ဒီးလၢတဂၤဒီးတၢ်လွဲဒီးပှၤ သူၣ်စိသးစိယဲကဲမ့ၢ်တုၤလၢန့ၣ် ကဘၣ်က့ၤတဲဒီးပှၤဒံၣ်ပှၤဖိပှၤဖိအမါဒီးကလဲၤသ့ၣ်ညါဘၣ်, သုမ့ၢ်ဘၣ်သးအီၣ်ဆိကၢနသုခံဂၤန့ၣ် တၢ်တဲအီၤ ပှၤတဘျီန့ၣ် တၢ်ဒီပုၢ်ဝဲၢ်ခွါခံဂၤန့ၣ် အီၣ်အီၤလီၤ, တုၤလၢအီၣ်အီၣ်တၢ်မုၢ်န့ၣ် ကွၢ်ဃီဃဲးဃဲးန့ၣ် ပှၤဒီးကွၢ်ဆါမဲာ်ဝဲ ပှၤဒီပုၢ်ဝဲၢ်ခွါခံဂၤန့ၣ်, ပျီဝဲတဲထီၣ်တၢ်, နသုခံဂၤဒ်ပှၤသုအီၣ်မ့ၤဖးလီၤညါ, ပှၤသံလၢနသုဃိန့ၣ် သုအီၣ်မ့ၤလီၤဒံး, ဘၣ်ဒီးမ့ၢ်သုတၢ်ဆိကမိၣ်ဒ်မ့ၢ်တတုၤလီၤထီၣ်ဘးဘၣ်ဃးဃ့ညီဒၣ်အံၤ, ပှၤငါပၠးနသုစ့လံန့ၣ် ဒ်သိးလၢသုကကုာ်ဟုကယာ်ပှၤညီသုဟဲနဲၣ်ပၠးညီကျဲ, တၢ်အံၤဒီးပှၤသံလၢနသုစ့ပူၤယဲဒီး အဝဲတဲပၠးဖိဒိၣ်ပဒဲတဂၤလီၤ. အဃိလၢန့ၣ် ခံဂၤန့ၣ် အီၣ်မ့ၤလီၤဘျါလၢကၠီဒီး အီၣ်က့ၤဖဲန့ၣ်တဘီခံမီၤဒီး ပာ်က့ၤဝဲယလီၤနၤ. ပှၤကလီပုၢ်ဝဲၢ်န့ၣ် အဝဲဂ့ၤဂ့ၤမးခိၣ်ညါနၤဧၢ, တဘျီန့ၣ် တၢ်ဒီးပၢၢ်တုၤလၢမုၢ်ဝါထီၣ်ဖဲန့ၣ်ပံလ့ၤ ပံလ့ၤပံလၢန့ၣ်, တုၤလၢမုၢ်ဝါထီၣ်တုၤလီၤန့ၣ်န့ၣ် ပှၤဝဲသ့ၣ်သ့ၣ်တဖုန့ၣ် ပှၤကတဲာ်ကတီၤထီၣ်ဘၣ်တၢ်ဖိတၢ်လံၤထၢဖိမီၤဖိလံနၤဧၢ. တဘျီန့ၣ် ဝံၤထီၣ်ကဒီးထၢၣ်န့ၣ် ဖျီကဒီးဆူညါနၤ, တၢ်တဲတချုးလွဲၢ်တလၢဆူညါဘၣ်န့ၣ်, တၢ်ဒီပုၢ်ဝဲၢ်ခွါခံဂၤန့ၣ် တၢ်ကွၢ်ဃီၤကျ့ကျးကျ့ကျးကဲ, တၢ်တဲအီၤဖါတံၢ်သ့ၣ်ဧၢ, အံၤဒ်ဘူးဒီးဘူးလီၤလၢပှၤဖးဒိၣ်တမ့ၢ်န့ၣ်လံ, ဒ်နလဲၤဒီးဆူမဲာ်ညါတကၢဝံၤဒ်ဘၣ်ဒီးတုၤလီၤ. တဘျီန့ၣ် အဝဲသ့ၣ်န့ၣ် လွဲဒီးဆူမဲာ်ညါန့ၣ်, လွဲဒီးလွဲ, လွဲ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 ဒီးတၢ်န့ၣ် တၢ်တဲကတံာ်တာ်ဒီးဖဲန့ၣ် ကဘၣ်ဒီးဖဲန့ၣ်တနၣ်ရံၣ်နၤ. တနၣ်ရံၣ်န့ၣ် တၢ်တဲတၢ်ကယီၤလီၤဖဲပှၢ်တဘ့ၣ်န့ၣ်ဟီၣ်ကဝီၤလီၤ. တဘျီန့ၣ် ပှၤဒီပုၢ်ဝဲၢ်ခွါခံဂၤန့ၣ် ပတုာ်ဖျိ, ကဲ တၢ်တဲအီၤဖါတံၢ်သ့ၣ်ခိၣ်သ့ၣ်, တမံၤမံၤန့ၣ် အိၣ်ဘှံးအိၣ်သါဆိဘၣ်ကနီၤ, သးဒ်သးကဃ့ဒီးခွဲးကလုၢ်ထီၣ်တၢ်ပာ်တၢ်တၢ်လၢထံကစၢ်ကီၢ်ကစၢ်အိၣ်တထံၣ် တၢ်တဲအီၤ, တဲကတၢၢ်န့ၣ်ဒီး တၢ်ပိာ်မုၣ်ကွၢ်ဒီးဖဲလဲၣ် လၢခံပူၤလၢပှၢ်ပူၤ နကလုၢ်ထီၣ်တၢ်ပာ်ထီၣ်တၢ်န့ၣ် တထံၣ်တၢ်မိၢ်လံၤမိၢ်ပှၢ်ဘၣ် နထံၣ်ကစူၤထံကစၢ်ဖဲလဲၣ်, တထံၣ်မ့ၢ်တၢ်ကစူၤတၢ်ကစၢ်နီတမံၤမံၤမး. အဘျီန့ၣ် တၢ်တဲဝဲဒၣ် မ့ၢ်ဖါတံၢ်န့ၣ် ကွၢ်ဃီန့ၣ် တၢ်တဲအီၤဖိဒိၣ်မုၣ်, နမ့ၢ်တကျၢၤဝဲန့ၣ် နဆဲးသ့နထးခိၣ်ယဲန့ၣ်ရ့တံၤဒဲး, ယဟဲကွဲနၤန့ၣ် တမ့ၢ်လၢယကမၢနဟဲတဲဆူးတဲဆါ နဟဲဘံဘူစၢၤသၢတမ့ၢ်ဘၣ်. နမ့ၢ်မၤနသးကဲန့ၣ် လၢခံန့ၣ် တဘၣ်လိၣ်ဖၠးယခံနီတဘျီလၢၤဒံးနဟါ, နကဲဒၣ်လၢပိာ်မုၣ်ပိာ်မၢၤ နဘၣ်အိၣ်သူၣ်ညူသူၣ်ပှၢ်သၢ ပှၤအဖါတံၢ်အ့န့ၣ်လီၤဒီး မုၢ်ပှၢ်ကံအိၣ်ဃိဒိၣ်ဃဲနၤ တသီၣ်လၢတသဲလၢနၤ, ကဲလီၤမဲာ်သၣ်တပျၢၤညါ. တဘျီန့ၣ် တၢ်တဲဝဲဒၣ်န့ၣ် အဝဲသ့ၣ်သ့ၣ်တဖုန့ၣ် တၢ်တဲမ့ၢ်ဒီပုၢ်ဝဲၢ်ခွါခံဂၤန့ၣ် ထုးထီၣ်ဖဲန့ၣ် မၤပာ်ဝဲဒၣ်ဒီး ခိးဖိဖဲန့ၣ်တဘ့ၣ်နၤ ဖဲတကွံလၢအဝဲအလိၤန့ၣ်, တဘျီန့ၣ် ပုၢ်နုာ်ဝဲတၢ်အီၣ်တၢ်အီမ့ၤဖိထံဖိတၢ်ဖံးတၢ်ညၣ်ဝံၤလီၤဒီး ခံဂၤန့ၣ် ဒွဲၣ်ဒၣ်ပနဲအမှ့ဒံးဧါန့ၣ် ကၠီလီၤဝဲဆိ ဘျီန့ၣ် ရိးတၢ်အူတၢ်ပီလံ ထုကဖၣ်သးမဲာ်ထီၣ်တၢ် ဃ့ဒၣ်လၢထံကစၢ်ကီၢ်ကစၢ် လၢကလဲၤလီၤဖဲပှၢ်ဖးဒိၣ်တဘ့ၣ်န့ၣ်, ပှၤဖဲန့ၣ်သတူၢ်လီၤန့ၣ် ကလံၤဟဲအူညါဃူန့ၣ် တၢ်ကသွံလီၤညါဝံၤ ဝံၤဝံၤနၤ, တၢ်ကသွံလီၤပှၢ်တၢ်န့ၣ် နကွၢ်ကၠိတၢ်လၢအယံၤမးတဖျါဘၣ်နၤဧၢ. ပှၢ်ဘျီန့ၣ်ဒီး ကလီၤဝါပုၢ်ပှၢ်န့ၣ် ပှၤဂုၤပှၤဂၤန့ၣ် လီၤမၢကမၣ်ယၤဒီးဖျီၣ်နၤ ဒီးဖဲန့ၣ်တၢ်တဲဝဲဒၣ်, ကွၢ်ဒီးဖဲန့ၣ်တဖျၢၣ်ဖိန့ၣ်ဘျီန့ၣ်, ဒီးလၢတတိၢ်သူၣ်ပာ်သးပူၤန့ၣ် တၢ်ကသွံန့ၣ်လီၤမၢ်ဂ့ၤနၤ, တုၤလၢတၢ်ကသွံလီၤမၢ်လီၤန့ၣ်နၤ ပှၢ်မ့ၢ်ဘၣ်ဃးလၢ ပှၤလၢမ့ၤဖိထံဖိခိးဖိသ့ၣ်မတၤသ့ၣ်ရၢန့ၣ်, အတၢ်လီၤမၢ်လီၤကၠီၣ်နၤ လီၤဃာ်လၢပှၤဟဲဟံးဝဲဒၣ်န့ၣ်, ဝ့ၢ်တဘျီန့ၣ် တၢ်ဒီပုၢ်ဝဲၢ်ခွါခံဂၤန့ၣ် ဂဲၤထၢၣ်ညါရီၤန့ၣ် ဂ့ၤဂ့ၤမးခိၣ်နၤ, တဘျီသ့ၣ်ခိၣ်ပုၢ်ပှၢ်တၢ်တဲအီၤဖျီ, ဖိဒိၣ်, နဆိကမိၣ်ဆိကမးအံၤလီၤ. ပှၢ်နၤတၢ်တဲအီၤဖါတံၢ်ဧၢ, အံၤဒ်ပှၢ်တဘ့ၣ်ဒ်ဘၣ်သ့ၣ်ဒ်ပလဲၤလီၤဒ်ဝဲတဟ့ၣ်ဝဲခွဲးဘၣ်နၤဧၢ, ဒ်လဲၣ်ဒ်လဲၣ်အံၤဘၣ်ဒီး ပဘၣ်က့ၤဒီးလီၢ်ခံလီၤသ့နၤတၢ်တဲအီၤ, အဒီးတၢ်အံၤက့ၤတၢ်လီၢ်ခံသ့ဝဲလဲၣ်နၤတၢ်တဲအီၤဖိဒိၣ်, ဒီးတၢ်အံၤပဟဲထီၣ်ဘူးဒီးဘူးလီၤတၢ်အိၣ်ဒီးက့ၤလၢပကယီၢ်လီၤဖဲပှၢ်တဘ့ၣ်အကိာ်ပူၤလီၤဒီး နလွဲၢ်ဒ်တသ့ဘၣ်, ခံမံၤတမံၤဒီးလၢန့ၣ်တဂၤဒ်ကသံခီလီၤဒ်ကဲထီၣ်ပှဲၤဘၣ်နၤဧၢ. ဒီးကလီၤပုၢ်ပှၢ်တၢ်တဲအီၤမ့ၢ်နၤတၢ်တဲအီၤဖိဒိၣ်, တမံၤမံၤတမံၤမံၤဒီးတၢ်အံၤဒီးတၢ်ကျိၤလိာ်ပဟဲကတုၤဂ့ၤ ပှၤဘၣ်ဟ့ၣ်လီၤပှၤသးသမူတဂၤလံဒီး, လၢတၢ်ဘၢၣ်စၢၤန့ၣ် တၢ်တဲဝဲဒၣ်ပတၢ်ဖံးတၢ်မၤလၢလီၢ်ခံန့ၣ်အိၣ် တၢ်မၤဒီးပဘၣ်မၤချုးမၤဒါပသးလၢပကဟဲလၢန့ၣ် ပတၢ်လၢာ်ဘူၣ်လၢာ်စၢၤဒိၣ်ဒီဒူၣ်ဒီထၢညါဒ်ဒီး, တမံၤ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 ဒီးဝံသးစူၤလီၤနၤ. တၢ်ပိာ်မုၣ်န့ၣ်ကွၢ်ဒီးပဒိးပံတၢ်န့ၣ် ဒဲးတၢ်တဲအီၤဖါတံၢ်သ့ၣ်, နတလိၣ်ကနၣ်ဃုာ်တဂ့ၤ, ဘူးဒီးဘူးလီၤလၢနဟီၣ်ခိၣ်ဝဲနမံၤပူၤအိၣ်လီၤဒီး ပလဲၤလီၤဖဲတကူၣ်သ့ၣ်ဘၣ်လဲၣ်တဲဝဲဒၣ်, တၢ်ခံဂၤအံၤမၤသး ခဲအံၤယကွၢ်တမုာ်လၢနၤ ပှၤကညီလၢကစၢၢ်ခိၣ်ကလိကျါသ့ၣ် မၤတၢ်သးသ့ၣ်တဖၣ်အံၤအါ, ပှၤဝဲတဲဒီးပဒိးပဒၢန့ၣ် တၢ်ဒီပုၢ်ဝဲၢ်ခွါခံဂၤန့ၣ် အမဲာ်သၣ်ထီၣ်ဂီၤကိၢ်လီၤထီၣ်လံနၤဧၢနၤ, ပှၤယံာ်လၢထဲသူၣ်ထဲသးမ့ၢ်တန့ၢ်ဒီးကဒဲတပျုာ်ဘၣ်ပှၤမဲာ်သၣ်ယၤဒီး တၢ်မၤဝဲသ့ၣ်သ့ၣ်ခံဂၤန့ၣ် ဘၣ်ထဲသူၣ်ထဲသးန့ၣ် ဘျီန့ၣ် အဖါတံၢ်န့ၣ် ကွၢ်ဃီမ့ၢ်ဒီးဖါတံၢ်န့ၣ် အ့န့ၣ်လီၤန့ၣ် တၢ်တဲအီၤန့ၣ် နအိၣ်ဃိဒိၣ်ဃ့ဒဲးနၤ, တၢ်ကွၢ်န့ၣ် တၢ်တဲန့ၣ်ထံၣ်လီၤဒီးအတၢ်ဘှ့ၣ်ပြီ, ဘှ့ၣ်ပြီလီၤန့ၣ် တၢ်ဖါတံၢ်သထ့ဖုပှၢ်န့ၣ်ဆူ အဝဲဒၣ်ဆီၣ်ကလဲာ်ဝဲဒၣ်တၢ်ဒီပုၢ်ဝဲၢ်ခွါခံဂၤန့ၣ်, တဲတဲတဲလီၤ မ့ၢ်န့ၣ်တမံၤမံၤတမံၤမံၤဒီးမ့ၢ်န့ၣ်လွဲၢ်ဒီတခီ, အဃိန့ၣ်မ့ၢ်လွဲၢ်ဒီးပျီသူၣ်ပျီသးယီၤ တၢ်လၢပှၢ်ဖးဒိၣ်ဝံၤဒီးတၢ်ဒူတၢ်ကိးတၢ်အိၣ်ကလုာ်ကလုာ်ညါတၢ်တဲအီၤ, တဘျီန့ၣ်တကူၣ်သ့ၣ်န့ၣ်ယီၤလီၤဖဲန့ၣ်နၤ, ပှၤဝဲလွဲၢ်လွဲၢ်လွဲၢ်ဖဲန့ၣ်တဖျၢၣ်ဖိန့ၣ်မုၢ်ထူၣ်, မုၢ်ထူၣ်န့ၣ် တၢ်တဲအဝဲသ့ၣ်န့ၣ် ဆ့ၣ်နီၤအိၣ်ဘှံးအိၣ်သါလၢ သ့ဖးဒိၣ်ဖဲန့ၣ်တခိၣ်နၢခီၣ်ထံးန့ၣ်, ဆ့ၣ်နီၤန့ၣ် တၢ်တဲအူကလံၤအီပၠးထံဖိနိဖိ, အီပၠးလၢတၢ်ညၣ်ကၢ်ဃဲန့ၣ် အ့ၣ်ထံးဝဲကွဲး ကွဲးကွဲးကွဲးနၤဧၢ, ဖဲန့ၣ်တၢ်တဲတဖျၢၣ်ဖိန့ၣ် တၢ်ပိာ်မုၣ်န့ၣ် ဘၣ်သးလဲၤဖှံမၤတၢ်ဟးလီၢ်ဃဲၤဃဲၤနၤဧၢ, ကွၢ်ထီၣ်ဝဲဖါတံၢ်မဲာ်သၣ်န့ၣ် ကဲတၢ်တဲအီၤဖါတံၢ်, ဝဲနၤတဲဒၣ်အံၤ ယဟဲဖၢတက့ၤဒီး ဆိကမိၣ်သးယကလဲၤဖှံတၢ်ဟးလီၢ်တစဲးဖိနၤ တၢ်တဲအီၤ တဘျီန့ၣ် ပှၤဒီပုၢ်ဝဲၢ်ခွါခံဂၤန့ၣ် တၢ်တဲအီၤဖဲလဲၣ်ဒ့မုၣ်, နမ့ၢ်လဲၤနာ်က့သ့ၣ်ဒီးလဲၤယံာ်ယံာ်တဂ့ၤအီၤ တၢ်တဲအီၤကၠီတဲ, တၢ်လၢတၢ်လီၢ်ပှၢ်ပူၤသ့ၣ်တဖၣ်န့ၣ် တၢ်လီၢ်ဆိၣ်ရၤမး တၢ်ဒူတၢ်ကိးဒီးအိၣ်နခိၣ်နဃၢၤဝးဝးလီၤ. မ့ၢ်လွဲန့ၣ်လွဲယံာ်ယံာ်တဂ့ၤ. ဟ့, နတဘၣ်လိၣ်သိၣ်သီယၤတဂ့ၤ, တမ့ၢ်လၢနကဲန့ၢ်ယပၢ်ဘၣ်ယိာ်. ဒ်လဲၣ်ဒ်လဲၣ်န့ၣ် ယဘၣ်သးလဲၤဖှံဒီး နကမၢယပျၢ်လီၤဖဲသုမဲာ်ညါဖဲလၢ်. ဝဲပကဲတၢ်လၢပနီၢ်ပိာ်မုၣ်ပိာ်မၢၤဒီး ပကဘၣ်မၤဝဲဘံၣ်ဘံၣ်ဘၢဘၢန့ၣ်, နကမၢလၢပမၤဖဲပျီပျီဖဲသုမဲာ်ညါမ့ၢ် မ့ၢ်သုနၢ်ဘိတၢ်လီၤ. အပုၢ်ဒ့န့ၣ်ကွၢ်ထီၣ်အကၠီလၢ ဒဲလီၤကၠီဖံဘၣ်ခိၣ်ဖဲ ပဲတဲဃုာ်လီၤရ့တၢ်တဲအီၤကၠီ, ဘၣ်နီတမံၤလၢၤဘၣ်. အကစၢ်လၢာ်ထီၣ်ဖဲကစၢ်တၢ်ဘၣ်သးန့ၣ် ပဲတဲလံ တဲမ့ၢ်တန့ၢ်အီၤတဘၣ်နီတမံၤလၢၤဘၣ်. တဲကတၢၢ်န့ၣ် တၢ်ပိာ်မုၣ်န့ၣ်ကွၢ်ထီၣ်ကလီၤဝါမဲာ်သၣ်န့ၣ် တၢ်တဲအီၤဖးတံၢ်ကလီၤဝါ, လဲၤပၠးယခံလၢနကၠိဖိမး, ယလဲၤယတကိးတအိၣ်ဘၣ်. အကွဲးထီၣ်ကလီၤဝါဖုပှၢ်န့ၣ် ကလီၤဝါဖုပှၢ်န့ၣ် ဂဲၤထီၣ်ဒီးလွဲယလီၤ. လွဲ လွဲလွဲတဒၢလၢၤပှၤညီဖဲန့ၣ် တက့ၤလီၤဒီး အိၣ်ခိးသးဖဲနီၤတဝဲဒၣ်. သးကလဲၤထီၣ်ဖဲန့ၣ် တတးဖိလီၤတၢ်တဲအီၤ. တဘျီန့ၣ် ကလီၤဝါဖုပှၢ်န့ၣ် အတၢ်ဆံးနီၤဖဲသ့ၣ်ဖဲန့ၣ်တခိၣ်န့ၣ် ခီၣ်ထံးန့ၣ်, တၢ်ပိာ်မုၣ်န့ၣ်လဲၤလၢတၢ်မဲာ်ညါဖဲန့ၣ်တက့ၤန့ၣ်, လဲၤလဲၤလဲၤတဖျၢၣ်အပူၤဒီး ကၠိဖိန့ၣ် တၢ်ပိာ်မုၣ်န့ၣ် ကိးပသူလံ, ကိးပသူန့ၣ်ဝဲ, ကလီၤဝါဖုပှၢ်န့ၣ် အဖုမၤစၢၤဖိဒီး ဖးပျၢၢ်ဂဲၤထၢၣ်ညါရီၤနၤ, ဂဲၤထၢၣ်ရီၤဒီးကလွဲဒီး ပှၤလၢပှၤဒီပုၢ်ဝဲၢ်ခွါခံဂၤန့ၣ်ဒီး သထ့ဖုပှၢ်တၢ်ပိာ်ခွါန့ၣ် ဟဲကံၣ်ဒံးဟဲကံၣ်တူတူတူ ကးဝဲကလီၤဝါဖုပှၢ်န့ၣ် ဖျီၣ်တၢ်တဲအီၤဒိၣ်ဖုကလီၤဝါ, ဖျီၣ်တဝဲသးဖိဒိၣ်မုၣ်ကိးပသူကိးပတီၤဘၣ်လီၤ. သ့ၣ်ညါဘၣ်တဝဲဒၣ်မၢသးအိၣ်ခိးဖဲအံၤဒီး အတၢ်လဲၤဖဲန့ၣ်ခံပီတဒၢဒီး ကိးပသူဘၣ်နၤသ့ၣ်ညါဘၣ်. တဘျီန့ၣ်လဲၤကံၣ်လံ လဲၤကံၣ်ညါတူတူလဲၤကံၣ်ဘိကတုၤန့ၣ် အဝဲထံၣ်ဒ်မဲာ်သၣ်ကျံကျိလီၤကိာ်ပူၤအီၤ ဒီးမးနၤ, တၢ်ပိာ်မုၣ်န့ၣ် အဝဲလဲၤဖဲသ့ၣ်ဖဲန့ၣ် တၢ်လီၢ်ဖဲန့ၣ်တကွဲးန့ၣ် ဘိသ့ၣ်ဖးဒိၣ်ဖဲန့ၣ်တခိၣ်ခံခိၣ်ယံၤ တၢ်မၤဝဲလီၤဖှီၣ်လၢတၢ်ပူၤတဆူနၤ, ဒီးကိးပသူန့ၣ် ပှၤဒီပုၢ်ဝဲၢ်ခွါဂၤန့ၣ် ကွၢ်ဒီးဖုမၤစၢၤဖိ တၢ်တဲအီၤဖးတံၢ်ဧၢ နမၤစၢၤတသ့လၢၤဘၣ် တၢ်န့ၣ်လီၤတဲာ်တၢ်လၢဖျၢၣ်တၢ်ပူၤမၢ်, တၢ်လၢဖျၢၣ်တၢ်ပူၤန့ၣ် ကျီၢ်ဂ့ၤပနၢ်ဂ့ၤ မ့ၢ်လီၤဖှီၣ်န့ၣ် အိၣ်ဒီးကလဲၤဃံလီၤ တဲပိာ်ကတၢၢ်န့ၣ် တၢ်ပိာ်မုၣ်န့ၣ် ကိးပသူတပှၢ်တၢၢ်န့ၣ် ဖျၢၣ်သီညါဝူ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 န့ၣ် အကလုၢ်လီၤမၢ်န့ၣ် ကလုၢ်လီၤမၢ်န့ၣ် ဖျၢၣ်သီန့ၣ် အီၣ်ဘၣ်တၢ်န့ၣ် အိၣ်ဒီးကလဲၤဃံအကွဲးခိၣ်ကိးမနၤကိးလီၤနၤဧၢ, ပှၢ်တၢ်တွဲလီၤမၢမၢ်ယနၤ ဝံၤ တဘျီန့ၣ် အဝဲသ့ၣ်န့ၣ်ဂုာ်ခံမၤရီၤနၤဧၢ, တဘျီန့ၣ် အဖးတံၢ်ဒီးခိၣ်နီၢ်စိးလံ တၢ်မၤဒီးကဲလဲၣ်နၤ, အဖိဒိၣ်မုၣ်နီၢ်နီၢ်သ့တဂၤအံၤဒ်လွဲၢ်လံ. တဘျီန့ၣ်လၢဒီပုၢ်ဝဲၢ်ခွါခံဂၤန့ၣ် တတဲအါတဲစှၤဘၣ် တမ့ၢ်လၢပာ်ဖျါတၢ်ကျၢၤသူၣ်ကျၢၤသးယံၣ်ဘၣ် တၢ်မၤပှၤသံန့ၣ် သူၣ်တမုာ်သးတမုာ်ယံၣ်ဘၣ်မးန့ၣ်ဧါ တဘျီန့ၣ် ဒီပုၢ်ဝဲၢ်ခွါခံဂၤန့ၣ် ကနၣ်လိၤညါမး ဘၣ်ဒီးမ့ၢ်လဲၤဆူညါဆူညါန့ၣ် တၢ်အံၤပှၤကသံအါထီၣ်အါထီၣ်ကွ့ၢ်ကွ့ၢ်နၤ, ကဲတၢ်တဲအီၤသ့ၣ်ခိၣ်ဖုပှၢ်, အအံၤဒ်တမံၤဂ့ၤတမံၤဂ့ၤ သုဆိကမိၣ်ဆိကမးယလီၤ, နသုကလဲၤဒၣ် နသုတလဲၤလၢၤဘၣ်. ပှၢ်နၤကလီၤဝါကနၣ်တၢ် ပှၢ်ဃဲၤဃဲၤ ပ့ၢ်လီၤဘၣ် ပ့ၢ်လီၤဘၣ် ပ့ၢ်လီၤဘၣ်, ကဲ တမံၤမံၤဘၣ်ဒီး လိၣ်လဲၤညီလၢၤဘၣ်အံၤတဲဝဲဒၣ်, ဟဲဒီးဖဲမဟါကီၤဒီးပှၤသံတဂၤ, ခါခါအံၤဒီးပှၤသံအါထီၣ်ဒီးတဂၤ, အါ ဘၣ်ဒီးအံၤဒ်ပ့ၢ်ဘၣ် ပမ့ၢ်လဲၤဒ်ဘၣ်သ့ၣ်ဒီး ပကသံပကလီၤဘၣ်တၢ်ကီတၢ်ခဲဧါ, အံၤဒ်ဘၣ်ဃးပျဲၢ်ဆံဟီမနၤဟီဒ်ဘၣ်ဒီးရ့တဒိၣ်လၢၤဘၣ် ရ့ဒိၣ်လၢပှၤသးသမူလီၤနၤ. ပှၢ်တဲကတၢၢ်န့ၣ် အဒိၣ်ဖုသထ့ဖုပှၢ်န့ၣ် ပှၢ်တစဲးဘၣ်နၤဧၢ, ဒီးတၢ်တဲအီၤဒိၣ်ဖု တၢ်ယဲန့ၣ်ဘၣ်ဝဲလဲၣ်, ခါခါဒီးလၢအံၤဒီးပှၤကညီဟ့ၣ်လီၤသးသမူခံဂၤလံဒီး, နမ့ၢ်က့ၤဒီးခါခါအီၤဒ်န့ၣ် ပှၤကသံခီလီလီလီၤ အဘျုးတထီၣ်အသၣ်တထီၣ်ဘၣ်, ယဟဲတုၤဘၣ်လံဒီး ဟဲတုၤလၢအတုၤသ့တၢ်တဲအီၤ, မ့ၢ်က့ၤန့ၣ်လဲၤဘူၣ်လဲၤစ့တကးအီၤဒီး ပှၤသံပှၤလၢပဃိအံၤတဂၤဂၤခံဂၤဂၤလံ, အဃိန့ၣ် ပလဲၤလၢအတုၤဟီ မ့ၢ်က့ၤန့ၣ်စိခီလီလီၤတၢ်တဲအီၤ လဲၤကလီဟဲက့ၤကလီတပ့ၢ်ဘၣ်, ဒီးလီၤဘှံးလီၤတီၤပှၤဒီး, ဒ်အံၤန့ၣ် ပှၢ်တဃဲး, ပှၤဝဲတဲဒ်တဲဒါ ချဲဒ်ဖျဲဒါ ပှၤကလီန့ၣ်နၢ်လီၤဘျးလီၤက့နၤ ဒီးသ့ၣ်ညါမ့ၢ်န့ၣ် ဖိဒိၣ်, လၢနသုခံဂၤသုဆိကမိၣ်ကလီၤ, ဒီးသ့ၣ်ညါ သုမ့ၢ်လဲၤဆူညါဒီး ပကလဲၤဆူနသုအီၤဒီး ခဲလဲၣ်, ကွၢ်လီၤပျးနဟီၣ်ခိၣ်ဂီၤဘျးဖိတၢ်တဲအီၤဖါတံၢ် ဟဲကၠီလၢဒ်, အဝဲထၢထဝဲဟီၣ်ခိၣ်ဂီၤန့ၣ် အဝဲကွၢ်လီၤဝဲဃဲဃဲအီၣ်, ဘိထီၣ်ဘိလီၤလံမၢ်နၤ တဲဝဲဒၣ် တမံၤမံၤမံၤဒီး လဲၤဒီးဆူမဲာ်ညါတယံာ်တမီၢ်ဒီး ဘၣ်ဒီးကတုၤလီၤ, မၤသးလ့ဖးဒိၣ်တဖျၢၣ်န့ၣ် အိၣ်ဖဲန့ၣ်လီၤန့ၣ်, တဲကတၢၢ်န့ၣ် တၢ်တဲဝဲဒၣ်ပှၤ, အဝဲသ့ၣ်ခံဂၤသၢဂၤလွံၢ်ဂၤယဲၢ်ဂၤန့ၣ် ဆၢထၢၣ်ကွၢ်တဖျၢၣ်ဖိဖဲတၢ်ပိာ်မုၣ်အလီၤတဲာ်ဖဲတၢ်ပူၤလီၤန့ၣ် တၢ်ဖျၢၣ်တၢ်ပူၤသီၣ်ညါဝူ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 လဲၤမၤဘိးဘူၣ်ဘၣ်, တဘျီန့ၣ် အဝဲသ့ၣ်န့ၣ် ပှၤဖၠါက့ၤဝဲလၢတၢ်လီၢ်လၢကၢ်ဃၢၤတတီၤန့ၣ် တဘျီန့ၣ်လဲၤဒီးဆူညါနၤ, ပှၤလဲၤပၠးခွါန့ၣ် ဒီးတၢ်ခဲက့ၤ ဒီးသ့ၣ်ဂံၢ်လီၤဝၢ်ဂံၢ်လီၤဒီး လၢသ့ၣ်ခံဝၣ်ခံန့ၣ် ပှၤတၢ်အၢညိညါလၢန့ၣ် လၢန့ၣ်စူၤကယူၤပှၢ်သ့ၣ်မတၤတၢ်အၢတၢ်သီၣ်, ထိၣ်ဖိလံၣ်ဖိကိးညါ ကၠူကၠူကၠွါကၠွါ ကၠူကၠူကၠွါကၠွါ ပှၢ်ပှၢ်မုၢ်သီထိဖးဒိၣ်ဧဲ တဘျီန့ၣ်လဲၤပၠးခီခီ ကျီပၠးခီခီ လဲၤပၠးခီခီ ကျီပၠးခီခီ ပှၢ်ကပၢၤပြိကန့ၢ်ခါနၤ လဲၤ လဲၤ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 ဒီးတၢ်န့ၣ်, ပတုၤလၢကမုၢ်ဃ့လီၤဝဲ 4 နၣ်ရံၣ်ဘျဲၣ် 5 နၣ်ရံၣ်လံ, ကွၢ်ကၠိဝဲဒၣ်ဖျါနၤ တၢ်လၢတၢ်မဲာ်ညါန့ၣ် မ့ၢ်ဘၣ်လဲၤစံၣ်ဒီးကဘၣ်တဖျၢၣ်ဖိညါယဲၢ်, ခံန့ၣ်အိၣ်ဒီးက့ၤလၢမုၢ်ကလီၤနုာ်လၢကစၢၢ်ချၢလီၤဒီး, ပှၢ်တၢ်တဲအီၤဖါတံၢ် ဖါတံၢ်, နထံၣ်လၢနထံၣ်လၢန့ၣ် တဲဝဲဒၣ် လ့ပူၤတဆူလီၤမ့ၢ်ဧါတဲဝဲ ကွၢ်လီၤဝဲဟီၣ်ခိၣ်အီၤ မ့ၢ်နီၤတဲဝဲဖိဒိၣ်, ပာ်ပိာ်နၤ ပှၢ်တဘျီန့ၣ် အဝဲသ့ၣ်တပှဲၤန့ၣ် သူၣ်ခုသးခုလံ လ့ပူၤတဆူန့ၣ်လီၤ တဲဝဲ လ့ပူၤတဆူန့ၣ်လီၤတဲဝဲဒၣ်, တဘျီန့ၣ် ပှၢ်အဝဲသ့ၣ်န့ၣ် သူၣ်ခုသးခုလံကဲဖိဒိၣ်, ဘၣ်ဖျိးဒီးဆူညါမ့ၢ်နၤ ဘၣ်မ့ၢ်တ့ၢ်လိာ်ဖဲအီၤသၢတဲဝဲ ကကုဒီးမုၢ်ဟါတုၤန့ၢ်ဝဲလီၤဒီးနၤ မ့ၢ်ဆးလီၤလီၤဆးလီၤကျဲဖဲဘၣ်လံတဲဝဲ, တဘျီန့ၣ် ကျီပျီဝဲဖဲန့ၣ် တၢ်တဲနီၣ်ဧိၤမံၤဧိၤဖဲန့ၣ် တစဲးတမှဲၤအူလီၤန့ၣ် ဃုပာ်ဝဲသ့ၣ်မုၢ်ဝၣ်ဘိနၤဂီၢ်ယဲၢ်လံဧါယဲၢ်လံ, တဘျီန့ၣ်ဖၠၣ်ဖိန့ၣ် မုၢ်ဟါတုၤ မုၢ်ဟါတုၤလီၤဒီး မ့ၣ်အူန့ၣ်ကဲထီၣ်ဖဲန့ၣ်တပူၤ တီၤတၢ် တီၤတၢ်, တဘျီန့ၣ် ဖီအီၣ်ဒီးတ့ၤအီၣ်ဒီးတၢ်ဖဲန့ၣ်တဖၠၣ်ဖိန့ၣ် မ့ၢ်ဘၣ်ဃးလၢသ့ၣ်ခိၣ်ဖုပှၢ်ဒီးကလီၤဝါဖုပှၢ်ဒီး သူၣ်ပိၢ်သးဝးလံ, တၢ်လဲၤမ့ၢ်တုၤဝဲလ့ကိပူၤတတီၤန့ၣ်ဒီး ကထံၣ်ဒီးတၢ်ဂ့ၤတၢ်ဝါမတၤဒုအိၣ်လဲၣ်. နၢ်ဟူလၢပှၤတဲဒုးအိၣ်သပှၢ်ကတၢၢ်ဒုးဘၣ်ဒီး တအိၣ်တမံၤကဘၣ်အိၣ်တမံၤနၤ တဲအဖိစၢ်န့ၣ် တၢ်ဂ့ၤတၢ်ဝါကဘၣ်အိၣ်တကၠိၣ်ကၠိၣ်နၤဧၢ. ပှၤဖဲန့ၣ်တၢ်တဲတဖၠၣ်ဖိန့ၣ် 7 နၣ်ရံၣ် 8 နၣ်ရံၣ်လံ, 7 နၣ်ရံၣ် 8 နၣ်ရံၣ်န့ၣ် တၢ်သၢဂၤန့ၣ် ဘၣ်သးမံဒီးတီၢ်လီၤဒီးမံဝဲဒၣ်န့ၣ်, မံတကြၢးဒဲးဘိတယံာ်ယံာ်နၤဧၢ, တဘျီညါအံၤမံယံာ်ထီၣ်သးမ့ၣ်အူပူၤ မံတဘူၣ်လၢၤက့ဘၣ်. မံဝဲသၢဂၤန့ၣ်တကြၢးဒဲး, တဘျီန့ၣ် တၢ်တဲတၢ်ဒီပုၢ်ဝဲၢ်ခွါခဲန့ၣ် ဆ့ၣ်နီၤတဲသကိးတၢ်နံၤနူၤ နံၤနူၤနံၤနူၤနၤဧၢ. ပှၤဆ့ၣ်နီၤတဲသကိးတၢ်ဖဲန့ၣ် နံၤနူၤနံၤနူၤတဖၠၣ်ဖိန့ၣ် ပှၤအပုၢ်န့ၣ်ဒီး တၢ်န့ၣ်ကဘၣ်လၢ 11 နၣ်ရံၣ်ဘျဲၣ်ဘျဲၣ်န့ၣ်, အပုၢ်န့ၣ် တၢ်တဲအီၤကၠီ ပှၤတၢ်မံၤတၢ်ဂ့ၤထီၣ်သး သးကမံဆိတစဲးဖိနီၤ, အဃိန့ၣ်ဒီး နမ့ၢ်ဘၣ်သးမံမးနကိးကထၢက့ၤနၤဟါ. အၢ ဒီးတၢ်တဲအီၤကၠီဒီး မံမံမံဃီဘၣ်နီတမံၤဘၣ် ကိးတဂ့ၤ. တဘျီန့ၣ် တၢ်တဲဒၣ်ဒီးအပုၢ်ဒ့န့ၣ် တီၢ်လီၤဖဲမ့ၣ်အူပူၤကပၤဒီး အပုၢ်ဒ့န့ၣ်မံဝဲန့ၣ်, ပုၢ်ဒ့မံသးသီကီ ကီကီနၤ အိၣ်ဒၣ်ကွဲကၠီဒိၣ်တဂၤန့ၣ်, အိၣ်ဒီးဖဲမ့ၣ်အူပူၤခွါထံးန့ၣ် ကွၢ်တၢ်လၢအယံၤတပဲာ်ပဲာ် လၢအဘူးတပဲာ်ပဲာ်, ကွၢ်တၢ်နလိၤလၢလ့ဖါသူတဖျၢၣ်န့ၣ် တၢ်တဘူးတယံၤဒီး လ့ဖါသူန့ၣ် ပှၤလဲၤကိးပူၤဒီးတအံၣ်ဘၣ် လဲၤကိးပူၤန့ၣ် မ့ၢ်မတၤဒုးတၢ်ဂ့ၤတၢ်ဝါကအိၣ်လဲၣ်နၤ ဒီးပှၤသ့ၣ်ရၢဘၣ်ဟဲဟ့ၣ်လီၤမၤသးဒီးဘၢဘၢအံၤ, အိၣ်ခိး အိၣ်ခိး အိၣ်ခိးန့ၣ် တၢ်တဲပှၤလၢဖးဖီမုၢ်ကွၢ်မုၢ်ဘိးဒီးလၢဘိးလီၤလၢ 1 နၣ်ရံၣ်ဘျဲၣ်ဘျဲၣ် 2 နၣ်ရံၣ်လံန့ၣ်နၤဧၢ, တၢ်သီၣ်လၢတပီၤကျါ တၢ်ခဲကျါလၢတၢ်ခံးကျါန့ၣ် သီၣ်ညါပြီၤပြး ပြီၤပြး ပြီၤပြး, ဘျီန့ၣ်ကိးတၢ်ပုၢ်ဒ့လံ ပုၢ်ဒ့ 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 ကဒၢကဒၢကဒၢ, ပှၤဘျီန့ၣ် အပုၢ်ဒ့န့ၣ်ဂဲၤထၢၣ်လံနၤ, လီၤတၢ်ကၠီ ဘၣ်သးမံလံဧါ, ဘၣ်သးမံဝဲနကနၣ်တခါဒံး, နကနၣ်ဒံး နကနၣ်ဒံး တၢ်ခီလီၤဟဲသီၣ်, သီၣ်ညါပြီၤပြးပြီၤပြးန့ၣ်, ဝ့ၢ်တၢ်သီၣ်ဖဲအခိၣ်ဃၢၤန့ၣ်ဒုး, ကနၣ်လၢအခီလီၢ်န့ၣ်ဒုး မ့မ့ၢ်လၢပှၤကူပှၤကညီဒုး မ့ၢ်လၢတဂၤခံဂၤဘၣ် ကဘၣ်ဟဲဒၣ်ဒီဒူၣ်ညါ, သီၣ်ညါဃီၤဃာ် ဃီၤဃာ် ဃီၤဃာ်နၤ, လၢန့ၣ်ခံဂၤသၢဂၤမံတနီၢ်သူၣ်နီၢ်သး, ကၠီဒိၣ်ဒီးကၠီဆံးန့ၣ် ကိးဂဲၤထၢၣ်လံ ကဲကဲကဲ တၢ်တဲအီၤသ့ၣ်ခိၣ် ဖါတံၢ်, ဂဲၤထၢၣ် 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 ဂဲၤထၢၣ်ဝဲ, ပှၤဘၣ်ဒီးတၢ်ဟဲတမံၤနၤဧၢ, မံနၤတဂ့ၤ မံနၤတဂ့ၤတဝဲဒၣ် ပကုၢ်ဒီးတၢ်ကကဲထီၣ်သးဖးဒိၣ်မုၢ်ဒိၣ်မုၢ်မုၢ်အါတံၢ်တဘၣ်ဘၣ်, တဘျီန့ၣ် ပှၤအဝဲသ့ၣ်တဖုန့ၣ် ဂဲၤထၢၣ်မးယဲန့ၣ် ဖီလီၤတၢ်တဲအီၤ, ဖိဒိၣ်, နတၢ်ဒုးလီၤ, ဒ်နကနၣ်လၢန့ၣ် တၢ်ဟဲသီၣ်တခါတဝဲဒၣ်, တမံၤတမံၤအံၤဒီး ကတဲာ်ကတီၤဘၣ်နသူသးနီတဝဲဒၣ်, မ့ၢ်တဲလၢကံၣ်န့ၣ်ကံၣ်တဝဲ ကွၢ်ကွၢ်ဆိကမိၣ်ကၢ, ဘျီန့ၣ် ပှၤလၢန့ၣ်တဖုန့ၣ် ခးချ့ဒီးပာ်လံနၤဧၢ. တဘျီန့ၣ် တၢ်ဟဲသီၣ်ညါပြီၤပြး ပြီၤပြး ဘူးထီၣ် ဘူးထီၣ်ဘူးလီၤတဖျၢၣ်ဖိန့ၣ်, တိၢ်လၢ တဲပြဲၢ်တၢ်ဝံတၢ်နါတဒူၣ်နၤဧၢ, အတၢ်ကိးညါဒု 10 20 30 ညါ ဝံၣ်တၢ်တွဲသိပာ်နၤ, လၢသ့ၣ်ကဒုလၢ်ဝၣ်ကဒုလၢ်န့ၣ် မဲာ်သၣ်ချံပူၤန့ၣ် ဂီၤဃူ ဆ့ကူဆ့ကၤဒ်ညါပြံၣ်ညါပြဲၢ်, မဲာ်သၣ်လီၤကအိၣ်လီၤကွဲၤကွၢ်တနီၤနီၤအိၣ်ထီၣ်က့ၤဒီးအဃံဒီးအဘ့ၣ် ဝ့ၢ်မ့ၢ်ဘၣ်ဃးသ့ၣ်ခိၣ်ပူၤဘၣ်ကလီဖုဘၣ်ကွၢ်ဒ် အိၣ်မဲာ်ကီၢ်ယါ ဝ့ၢ်န့ၣ်ဒ်တၢ်ပျံၤတၢ်ဖုးဒ်နတလိၣ်တဲလၢၤဘၣ်. ကလီန့ၣ် ပဒိးပတဲလံ တၢ်တဲအဒိၣ်ဖုဧၢ, ယတဲနၤလံဟဲလီၤတဂ့ၤ, ဟဲလီၤတဂ့ၤ တၢ်နဖးလီၤပာ်သံညါမုၢ်, နတၢ်တဲပြဲၢ်တၢ်ဝံတၢ်နါဒီဒူၣ်ဒီထၢဒီးဖဲလဲၣ်. ပှၤနတဘျီဒီးမ့ၢ်ဘၣ်ဃးလၢ ပှၤဒီပုၢ်ဝဲၢ်ခွါကဲန့ၣ် ကွၢ်ရၣ်ကျံးကျါ ကျံးကျါနၤ, တဘျီန့ၣ်ကဲပုၢ်ဒ့ နပျၢ်လီၤနပနၢ်ဖးသိတဒုန့ၣ်ဒ်တၢ်တဲအီၤ. ပှၤဘျီန့ၣ် တၢ်တဲကၠီဆံးန့ၣ် ထုးထီၣ်ဝဲလၢအထၢၣ်ပူၤန့ၣ် ပနၢ်ဖးသိတဒုန့ၣ်, တၢ်ဘၣ်ဃးလၢတၢ်အူတၢ်ပီန့ၣ်, ဖးပျဲၢ်ရိးတၢ်အူတၢ်ပီနံၤနူနံၤနူန့ၣ် ပှၤကွၢ်လီၤဝဲဃဲဃဲ တဒုတယဲၢ်မးခံဒုအဆံမွဲ, ထုးထီၣ်ဝဲဖဲန့ၣ် ခံဒုန့ၣ် ရိးတၢ်အူတၢ်ပီနံၤနူနံၤနူ ကွံာ်လီၤဖဲတၢ်မဲာ်ညါန့ၣ် က့ၤဒီးပနၢ်ဖးသိတဒုတပြံဘၣ် သးတဖိမးညါဃိ ဃိ ဃိနၤ ပှၤလၢန့ၣ်တဲပြဲၢ်တဖုန့ၣ် နကသ့ၣ်ဂ့ၤ တဲဝဲတၢ်ဝံတၢ်နါတဖုန့ၣ် ဝ့ၢ်ထံၣ်ဒီးပနၢ်ဖးသိတဒုန့ၣ် ပှၤသူၣ်အ့န့ဒီးသးအ့န့အီၤယဲလီၤ. တၢ်န့ၣ်ပှၤဟဲဒၣ်လၢအလီၢ်အကျဲဘၣ်ဒီးတဲအဖိစၢ်န့ၣ်, ပှၤတဘျီန့ၣ် မ့ၢ်ဘၣ်ဃးလၢကလီဝါဖုပှၢ်ဒီးသ့ၣ်ခိၣ်ဖုပှၢ်န့ၣ် ကွၢ်လီၤမဲာ်သၣ်ချံကျိဒီးဆိကမိၣ်ထီၣ်တၢ်လၢသိးအ့ဟ့ ဘၣ်ဃးလၢတၢ်အူတၢ်ပီဒ်တကလုာ်ဒီး တဆိကမိၣ်လၢကအိၣ်သပှၢ်ကတၢၢ်မး, အတၢ်အိၣ်မးသပှၢ်ကတၢၢ်မးတၢ်အံၤ ဒီးပှၤကွံာ်လီၤတၢ်ဂီၤဖိဒီး ကကဲထီၣ်ပနၢ်ဒီဒီတဒုဒီးဖဲလဲၣ်နတၢ်အံၤ, ပှၤတဘျီဒီးမၤတဘၣ်ဘၣ် ပနၢ်ခံဒုန့ၣ်ကွၢ်နီၤမး ကၠီဖိန့ၣ်လဲၤလီၤလံ လဲၤလီၤဖိတကျူတကျူတကျူန့ၣ် ဝ့ၢ်ဘျၢၣ်ခွဲးခွးဝဲဒၣ်ဘၣ်ဃးတဲပျူၤတဲပြဲၢ် ပှၤသံထီၣ်ပျၢ်သ့ၣ်ရၢန့ၣ်, ပှၤလၢတၢ်ဝံတၢ်နါလၢတဖုန့ၣ် နကသ့ၣ်တၢ်တွဲတမ့ၢ်လၢဂံၢ်စၢ်ဘါစၢ်ယံၤဘၣ်, တၢ်ဝံတၢ်နါယဲန့ၣ်ဒီးတၢ်ယူးတၢ်ပျဲဒီးပှၤကၠီဆူၣ်ဒီးယဘၣ်သ့ၣ်ရၢန့ၣ်, ဝ့ၢ်တၢ်တွဲဖဲန့ၣ် ခွံခူၣ်န့ၣ် ကနိဒီးခွဲးဖဲန့ၣ် တၢ်တွဲဘၣ်ဂီၢ်ပနၢ် တပျၢၤဒီးတပျၢၤ တပျၢၤဒီးတပျၢၤ တပျၢၤတပျၢၤတပျၢၤဒီးသပှၢ်ကတၢၢ်ဒ်န့ၣ်ဧါ နကွၢ်ဒီးဂ့ၤနၤ ပနၢ်တဒုန့ၣ်လၢအကျါန့ၣ် ပိာ်လၢညါဖူ သံလီၤမးတဒုအိၣ်တၢ်တဒုန့ၣ် ကွၢ်ဂဲၤပျုၢ်တဘျ့ခွဲးလဲၤလိၤယလီၤ. တၢ်ဝံတၢ်နါဒ်တၢ်တွဲဘျးဖဲန့ၣ်ဒ်တဘျုးဒ်ယဲနၤ တၢ်မၤတမ့ၢ်လၢအသံဝဲကိးဒုဒဲးဘၣ်နၤ. ဘၣ်တဒုဒု ဘၣ်တလံၤတပျၢ် အၢ လၢမ့ၢ်ဘၣ်ဖးခၢၣ်ဒၢၣ်န့ၣ်န့ၣ် အတၢ်သံနၤ သံနၤသ့ၣ်လီၤဃာ်န့ၣ် အတၢ်ဝ့ၢ်တၢ်နါသ့ၣ်န့ၣ် အတၢ်ဟဲအါထီၣ်အါထီၣ်ကွ့ၢ်ကွ့ၢ်နၤဧၢ ပှၤတဲပျၢၤဒီးဖဲန့ၣ် ပှၤဘိၣ်ဘိၣ်ကထီၣ်ဘးဒီဒီနၣ်ရံၣ်လီၤယဲနၤ ပှၤဖဲန့ၣ်သတူၢ်ကျါန့ၣ် ပှၤတဖျၢၣ်ဖိန့ၣ် ပနၢ်ဖးသူလၢအိၣ်တီၢ်တဒုန့ၣ် တၢ်သီၣ်ထီၣ်ဖဲန့ၣ်ထူၣ် အတၢ်သံနၤ တုၤလၢသံဘျီဒုန့ၣ် ပှၤတၢ်တဲကၠိဖိန့ၣ် အတၢ်ဝ့ၢ်တၢ်နါကိးပသူလံ ဟဲတဖိဃီလံနၤ ဟဲတဖိဃီန့ၣ် ပှၤမ့ၢ်လၢအကၠီဒ်တမၤယံာ်မၤနီၢ်သးယံာ်ဘၣ် ထုးထီၣ်ပာ်ဝဲတၢ်ဂီၤဖိဘၣ်ဃးပှၤသုးဖိလၢညါလၢပျၢၤတဒုနၤ ရိတၢ်အူတၢ်ပီန့ၣ် ကွံာ်လီၤဖဲတၢ်မဲာ်ညါန့ၣ် ကဲထီၣ်ပှၤသုးဖိလၢညါလၢပျၢၤဒုနၤဧၢ သီၣ်ဆ့ကၤလိၤနၤ ပှၤမ့ၢ်အမိၢ်ပှၢ်လိၤဒ်သိးပှၤဆဲးဝဲအ့ကွဲးမနၤကွဲးဒ်က့ၢ်ဃ့ပြးယံလီၤ ခးချ့ဒီးထဲကူဖးဂီၤဖဲန့ၣ်တဘ့ၣ်န့ၣ် စုလၢယီၢ်ဒ့လိၤဒ် ဒီလၢစုလိၤဒ်တၢ်တဲတပၤတဘ့ၣ်တပၤတဘ့ၣ်လီၤ ဒီးဖးထီခံဘ့ၣ်န့ၣ် တိဖိန့ၣ်လဲၤလီၤလံနၤ လဲၤလီၤပှၤတၢ်န့ၣ်ဖးပျဲၢ်သီဒ်န့ၣ် မ့ၢ်ဘၣ်ဒ်တဟ့ၣ်ဒုနၤ ပှၤလၢကျီဘၣ်ဖဲန့ၣ် အစုသီၣ်ညါပြးတၢ်ဒ်န့ၣ် စုတိၤန့ၣ် ကိးပသူဝဲလံ ကိးပသူပှၤတၢ်န့ၣ် ပှၤကိးပသူန့ၣ်သ့ၣ်တဲပျံၤတၢ်မးနၤဧၢ ဟဲတဖိဒီးဆ့လံနၤ ဟဲက့ၤလူၤဒီးဟဲက့ၤလူၤ ဟဲက့ၤလူၤတဖိန့ၣ် ပှၤတၢ်တဒုန့ၣ် ပှၤပှၤသုးဖိလီၢ်လံၤသ့ၣ်တဟ့ၣ်ဆူဘၣ် ဘၣ်ကဟုကယာ်ဝဲအကစၢ်နၤဧၢ ပှၤလၢကၠီဒိၣ်န့ၣ် ရိတၢ်အူတၢ်ပီလံ ရိတၢ်အူတၢ်ပီဝဲန့ၣ် နံၤနူ နံၤနူရိဆူၣ်ဝဲတၢ်န့ၣ် တၢ်တဒုန့ၣ်ကျီဒီးကျီ ကျီဒီးကျီ ပှၤသံလီၤတဃာ်ဖဲန့ၣ်တဘျုးဒုယဲနၤ တၢ်မုာ်ဒီးတၢ်ဝံတၢ်နါတၢ်ယိၤတၢ်ပျဲၤတ့ၢ်ပြဲၢ်တဖုန့ၣ် နကသ့ၣ်တဲဖိစၢ်န့ၣ် လီၤမးလၢအလၢာ်တသ့ဆိတသ့နၤဧၢ တဘျီန့ၣ်တၢ်တဲအပှၤ အဝဲဒီးဟဲအါထီၣ်ကွ့ၢ်ကွ့ၢ်နၤ သံဝံၤဟဲအါထီၣ် သံဝံၤဟဲအါထီၣ် ပှၤမၤဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ပှၤသုးဖိလီၢ်လံၤဒ်န့ၣ် အဘၣ်ဒိယဲနၤ တၢ်ဒုးအါဘျီဒီး ပှၤနပှၤနီၣ်ဂံၢ်စှၤဒီး တဘျီန့ၣ်ဒီးပှၤကွၢ်ဒီးစုမဲာ်န့ၣ် ပှၤစုဒုးသွံၣ်လီၤပှီၤယကပၤလီၤလဲၤမနၤလီၤလဲၤနၤဧၢ ပှၤကၠီဒိၣ်ဒီးကွၢ်လိာ်ညါလၢၤဘၣ် ကဲတၢ်တဲအီၤသုးခိၣ်ဧၢ ပလဲၤစံၣ်လၢလ့ကိပူၤဖးဒိၣ်လံနခီ ပလဲၤစံၣ်လၢလ့ကိပူၤဖးဒိၣ်လံနခီ ပှၤတၢ်တဲဒုး ကၠီဒိၣ်န့ၣ်အထုးထီၣ်ဝဲဒၣ်မံတဖျၢၣ်နၤ ပှၤဟဲဒၣ်ဂၤဝဲန့ၣ် ဒၣ်မံပှၢ်တဖျၢၣ်လီၤ ကၠီဒိၣ်န့ၣ်လဲၤစံၣ်လၢတၢ်မဲာ်ညါန့ၣ် တူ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 န့ၣ် ပှၤသ့ၣ်ခိၣ်ဖုပှၢ်ဒီးပုၢ်ဒ့န့ၣ် လူၤပျးဝဲခံန့ၣ် ဖံအဖိန့ၣ်လီၢ်ခံန့ၣ် အတၢ်ဒုးန့ၣ်ကိးပသူ ဒီးတၢ်သံနၤသံန့ၣ် အဝံတၢ်နါတဲပြဲၢ်တဖဲန့ၣ် ဟဲလူၤပျးဒၣ်ဝဲသ့ၣ်သ့ၣ်ခံလံနၤဧၢ ဟဲစံၣ်လူၤဒီးဟဲစံၣ်လူၤ ဟဲစံၣ်လူၤဒီးဟဲစံၣ်လူၤနၤဧၢ ပှၤဟဲစံၣ်ဟဲစံၣ်ဟဲစံၣ်ဒီးတၢ်တၢ်န့ၣ် ပှၤတၢ်လူၤလူၤဘိၣ်ဘိၣ်ကချုးဘိၣ်ဘိၣ်ကချုးနၤဧၢ တဖံအဖိန့ၣ် အဝဲသ့ၣ်တဖှဲးန့ၣ် တၢ်တဲဒၣ် အိၣ်တီဝဲဖဲန့ၣ်ယဲၢ်ဂၤန့ၣ် လဲၤထီၣ်စံၣ်ဖဲလ့ကိပူၤတန့ၣ် လဲၤထီၣ်စံၣ်ဖဲကိပူၤတတီၤန့ၣ်ဘျီဒီး ပှၤလၢတဲပြဲၢ်တၢ်ဝံတၢ်နါတဖှဲးန့ၣ် လီၤကမၢကမၣ်ယဲနၤ ဟဲစံၣ်ဟဲစံၣ်တုၤဖဲလၢပူၤခိၣ်ထီၣ်န့ၣ် အတၢ်ပတုာ်ညါဖျူ တၢ်ကွၢ်ထီၣ်ဝဲသ့ၣ်မဲာ်သၣ်န့ၣ် တဘျီန့ၣ် ကၠီဒိၣ်ဒီးကၠီဆံးန့ၣ် ကွၢ်လီၤဝဲဃဲးဃဲး ကၠီဒိၣ်န့ၣ် ဆိကမိၣ်ထီၣ်တၢ်လၢသးပူၤဖဲလဲၣ်, ဒီးတၢ်ဝံတၢ်နါသ့ၣ်တဖှဲးဒီး ဟဲလူၤဘၣ်တုၤလံဒီး တဟဲထီၣ်လၢလ့ကိပူၤမး, မ့ၢ်ဒီးဘၣ်ဒီးက့မတၤဒုလဲၣ်နၤ, တဘျီဒီးပုၢ်ဒ့ကွၢ်ဖျိးတၢ်ထံၣ်ကၠီ ဆိကမိၣ်မနုၤလီၤ, အ့ၣ်တဝဲဒၣ်တၢ်လီၤတိၢ်လီၤဆီယဲၢ် ဒီးတၢ်တဖှဲးန့ၣ်ဒီး ဟဲလူၤဘၣ်ဒီး တုၤဘိကတုၤလၢတၢ်ပူၤခိၣ်ထီၣ်လၢ တဟဲစံၣ်လူၤထီၣ်ဝဲလၢမး, အဝဲအိၣ်ခိးဖဲလ့ပူၤခိၣ်ထီၣ်ဖဲလဲၣ်တၢ်တဲအီၤ ဘၣ်နီတမံၤ ဘၣ်သးအိၣ်ခိးန့ၣ်အိၣ်ခိးထီၣ်ဝဲ, တမံၤဘျီမၤက့ၤက့လီၤ, ကဲ, သုးခိၣ်တၢ်တဲအီၤဖျီၣ်တဝဲဖိဒိၣ်, တၢ်တဖှဲးန့ၣ်ဟဲလူၤဒံးအီၤတဝဲ, အတၢ်ဟဲလူၤလၢၤဘၣ် တၢ်အိၣ်ထီၣ်ဖဲလ့ပူၤခိၣ်ထီၣ်ဖဲန့ၣ် နကဘၣ်လီၤတၢ်တဲအီၤ, အီမ့ၢ်ဧါ, ကဲမ့ၢ်တမံၤမ့ၢ်ဒီး ဖျီၣ်ထီၣ်ဆူမဲာ်ညါလီၤတၢ်တဲအီၤ တဘျီန့ၣ် အဝဲသ့ၣ်န့ၣ် ကၠီဒိၣ်န့ၣ်လဲၤ တၢ်မဲာ်ညါန့ၣ်ဒီးအတၢ်မံတဖျၢၣ်, ဖးပျဲလဲၤ, လဲၤ, လဲၤတၢ်န့ၣ် တၢ်တဲဒၣ်လ့ကိပူၤတဆိန့ၣ် တၢ်ဒုးဘူးထီၣ်ဘူးလၢဖးယီၤညါက့ၤ, အဝဲလဲၤလဲၤလဲၤဘူးထီၣ်ဘူးလီၤလၢ ကတုၤလၢတၢ်တဲဒၣ်လ့ပူၤခံဒးလံနၤ, တၢ်သီၣ်လၢတၢ်မဲာ်ညါတၢ်ချံကျါန့ၣ် သီၣ်ညါပြီကြၢ်ကြီ ကၠီဒိၣ်န့ၣ် ပှၤတဲအကျိပဲပျိန့ၣ်န့ၣ် ကွၢ်တၢ်စဘၢစၢၤယလီၤ, ပှၤဖဲန့ၣ်တဖံဧါ ကိးန့ၣ် တၢ်ဟဲစံၣ်သီၣ်ညါ တူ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 , ဝ့ၢ်တၢ်ဟဲစံၣ်ဒီးဆဲန့ၣ် ဖးပျဲထံၣ်လၢမိၢ်ပှၢ်ဒ်ဖုမၤဆၢဖုဒီးထံၣ်ဝဲတၢ်နါမ့ၢ်မိၢ်ဟုးတဒုဒီးပြံဝဲနၤတၢ်ဒုန့ၣ်, မ့ၢ်သးဒ်လီၤပျံၤလီၤဖုးနၤ ဝ့ၢ်တၢ်တဲကလုၢ်ဒုးသီၣ်တပှၢ်တၢၢ်န့ၣ် ကိးပသူဒ်န့ၣ်, မ့ၢ်ဘၣ်ဃးဘျါဖဲလၢကိပူၤယဲန့ၣ် ယူၤကဝဲၢ်ပျီကဒီးထီၣ်ကလါနၤဧၢ, ဝ့ၢ်, ကၠီဖိန့ၣ် တၢ်တဲဝ့ၢ်ဟဲစံၣ်န့ၣ် ဖးပျဲတၢ်ယၢ်ဒီးစုမဲာ်ဖးထီန့ၣ် ဖးပျဲဝါဒီးစ့ဝံၤန့ၣ် ဖးပျဲတဖိဒ် ပှၤကၠီဒိၣ်န့ၣ် ပလဲၤပိာ်ချုးနၤ, အတၢ်တဘၣ်ဝဲစ့နၤဧၢ, ဝ့ၢ်, ကၠီဒိၣ်ကွၢ်အၢအၢ တၢ်တဒုအဖျီၣ်တဝဲ, ကဲပုၢ်ဒ့ဖီၣ်ဃာ်တၢ်မံဒ်, ပှၤကွဲးဃီၤဒီးပုၢ်ဒ့တၢ်မံန့ၣ် ပုၢ်ဒ့ဖီၣ်လံနၤဧၢ, ကၠီဒိၣ်န့ၣ် သူဒီးကျိန့ၣ် ပညိၣ်ဝဲလိၤလိၤဖဲတၢ်ဒုန့ၣ် ကျိပာ်အိၣ်လီၤလံနၤ ကျိပာ်အိၣ်န့ၣ်တဝဲ, တၢ်တဒုန့ၣ်ဂုာ်မးလီၢ်ခံတကုာ်, အတၢ်န့ၣ် ဝ့ၢ်, အတၢ်န့ၣ်လီၤ တတဲအါတဲဆှးနီတမံၤ ဝ့ၢ်အတၢ်တဘၣ်တၢ်နီတမံၤစ့ၢ်နၤဧၢ, တကၠိဖိန့ၣ် ဟဲလူၤတဖိလံ ဟဲလူၤတဖိဝဲကၠီဒိၣ်န့ၣ် ပှၢ်ကၠီဒိၣ်န့ၣ် တၢ်တဲပလဲၤဘျံးကၠီဝဲဒၣ်ကိၢ်ရဲၣ်ဖဲန့ၣ် ပိာ်ချံးလဲၤဝဲလ့ပၤန့ၣ် သီၣ်ညါဃ့ အစုမဲာ်လီၢ်န့ၣ် အိၣ်ဝဲဖဲန့ၣ်လွံၢ်ကျိၤနၤ, ပှၢ် ယၤဖိန့ၣ် မ့ၢ်လၢအသ့ၣ်ခိၣ်သ့ၣ်တဖၣ်န့ၣ် တၢ်တဲပှၢ်တၢ်တဲခးတပျုာ်လၢကျိဖဲန့ၣ် တထံၣ်ခံထံၣ်ညါ ခးနာ်က့သ့ၣ် တၢ်တဲဒၣ်ပှၢ်တၢ်တဘၣ်တၢ်နီတမံၤန့ၣ်, တဘျီန့ၣ် ပှၢ်လၢတၢ်တဲဒၣ်တၢ်ဝံတၢ်နါတန့ၢ် ကွၢ်ဃီၤဝဲအသ့ၣ်ခိၣ်ဖုပှၢ်န့ၣ်, သ့ၣ်ခိၣ်ဖုပှၢ်န့ၣ် လဲၤဝဲလဲၤစံၣ်ဃီၤလၢအသ့ၣ်ခိၣ်ကလီၤဝါဖုပှၢ်န့ၣ်, လဲၤစံၣ်ဃီၤပြိပြိပြိန့ၣ် ပှၢ်ကလီၤဝါကစံၣ်စံၣ်တချုးဒီး ပာ်ပျဲဝၤလီၤစုမဲာ်န့ၣ် စးထီၣ်ဖဲဖံဘၣ်ခိၣ်န့ၣ် လဲၤညါကွဲးတၢ်ဘၣ်ဝဲအတၢ်နုာ်ဖးယီၤယၤယ့နၤ တၢ်မၤတမ့ၢ်နုာ်ယီၤတုၤလၢအဃံဒ်တမ့ၢ်ဘၣ်. ပှၢ်ကလီၤဝါဖုပှၢ်န့ၣ် ရ့လီၤညါပရူနၤ လၢရ့လီၤပြူန့ၣ် တၢ်တဲပှၢ်တၢ်တဒုန့ၣ်ကလဲၤတဖိလီၤ လၢကလဲၤတဖိန့ၣ် ပှၢ်မ့ၢ်ဘၣ်ဃးလၢသ့ၣ်ခိၣ်ဖုပှၢ်ပျဲဖဲအိၣ်တီၢ်တဂၤန့ၣ် တၢ်တဲဝဲဒၣ်န့ၣ် ဟဲဃီၤပြီပြီ ပှၢ်ဒီးအကျီန့ၣ် အဒီအဃံသ့ၣ်ညါ ဟဲကီညါကၠူကၠးကၠူကၠး ကျီနီၢ်သ့ၣ်ဘၣ်နီတမံၤလီၤနၤဧၢ, တဖျၢၣ်ဖိန့ၣ် တၢ်ကျါဖဲကီၢ်ယူဘိန့ၣ်ညွး လၢကျါဖဲကီၢ်ယူဘိညွးန့ၣ် တၢ်တဒုန့ၣ် ပှၢ်တၢ်တဂၤန့ၣ် ကိးပသူလံ, ကိးပသူန့ၣ် တၢ်တဲအမ့ၢ်ဘၣ်ဃးလၢ ကၠီဒိၣ်န့ၣ် တၢ်တဲထုးထီၣ်န့ၣ် မၤလၢကျိချံတၢ်အူတၢ်ပီနၤဧၢ ဘျီညါ မၤလၢကျိချံတၢ်အူတၢ်ပီန့ၣ် ခးဒီးဖဲန့ၣ်တထံၣ်န့ၣ် တၢ်တဲအတၢ်လီၤအီၣ်ထီခိၣ်န့ၣ် ပရီန့ၣ် ကိးပသူလံ, ကိးပသူန့ၣ် အဝဲထုးထီၣ်လၢဒီတၢ်အူတၢ်ပီတဘ့ၣ်နၤဧၢ, ထုးထီၣ်ဒီတၢ်အူတၢ်ပီတဘ့ၣ်န့ၣ် လဲၤစံၣ်မၤညါတူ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 ထဲလီၤဖဲသးန့ၣ် ပှၢ်န့ၣ် ကၠီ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  ဝဲတၢ်ဒ်န့ၣ် ဟီကိးပသူလံ, ကိးပသူ, ကိးပသူ ကိးပသူတဖျၢၣ်ဖိဒီးလဲၤညီယလီၤနၤ, တၢ်တဂၤန့ၣ်ဒီးလဲၤလဲၤ ဒီးဖဲပှၤ ပဝဲဒၣ်သထ့ဖုပှၢ် သ့ၣ်ခိၣ်ဖုပှၢ်အပျဲၢ်န့ၣ် အတၢ်လဲၤယံၤ, ပှၢ်မ့မ့ၢ်လၢကလီၤဖုပှၢ်န့ၣ် ကသးမၤကူၣ်နံၤ ကူၣ်နံၤကူၣ်နံၤဘၣ်ဒိဖးန့ၣ်နၤ, တဘျီန့ၣ်မ့ၢ်ဘၣ်ဃးတၢ်တဲဝဲဒၣ်ကၠီဒိၣ်န့ၣ် အဝဲဃ့ဂၤဒ့ဖိဒၣ်မံလီၤန့ၣ်, အဝဲလဲၤလၢတၢ်မဲာ်ညါဒံးအတၢ်ကပြုၢ်တခါနၤဧၢ, ကဲတၢ်တဲအီၤသ့ၣ်ခိၣ်, နကွၢ်စၢ်လၢန့ၣ်တခါဒ်အမ့ၢ်မတၤဒုကပြုၢ်တခါလဲၣ်နၤ, အသ့ၣ်ခိၣ်ကွၢ်ကၠိဝဲဃဲဃဲအံၤဝဲ, ပှၤလၢတၢ်မျၢ်ဖးဒိၣ်တဖျၢၣ်မ့ၢ်တဲဝဲဒၣ် ပှၤတၢ်ဖျၢၣ်န့ၣ်တဲ နဲသးညီစုခိၣ်သၣ်ယဲနၤ ဝ့ၢ်တပြ့မးနၤဧၢ, မ့မ့ၢ်လၢအလုၢ်အပှ့ၤဒ်တလိၣ်တဲလၢၤဘၣ် မ့ၢ်ဒိၣ်ထဲလဲၣ်ဆံးထဲလဲၣ်ဒ်တဲတဘၣ်ဘၣ်, ကဲကဲတဲဝဲဒၣ်ဖိဒိၣ်, လဲၤန့ၣ်ဖးတံၢ်ကျဲဒ်ဖးတံၢ်ကျဲဒ်, အဝဲလဲၤလဲၤဃီၤပြီပြီ အဝဲထုးထီၣ်ဝဲလၢဖျၢၣ်န့ၣ်န့ၣ်, ဝ့ၢ်တဲဝဲလၢဖျၢၣ်လၢဂ့ၤမုၢ်နီၢ်နၤဧၢ, ဟဲက့ၤကွၢ်ထံအၢ မ့ၢ်တဘျီညါန့ၣ် ကဲဒိၣ်ကဲထီတၢ်လံ, ပှၢ်တဘျီန့ၣ် ကလီၤဖုပှၢ်ကွၢ်ဒီး ပလီၤသ့ၣ်ခိၣ် အဲၣ်ဒိးဒိၣ်ဖု အဲၣ်တၢ်လၢဂ့ၤအီၤလၢတၢ်မျၢ်အီၤတဲဝဲ ဖဲပကဟဲဖျၢၣ် ပကဟဲဟံးန့ၣ် တၢ်တခါယၤ, တၢ်တခါအံၤလီၤ တၢ်တဲအီၤဒိၣ်ဖု, ကဲမ့ၢ်တမံၤမံၤမ့ၢ်ဒီး ပျဲကွၢ်စၢ်ပၠးယၤတဘျးဖိတဲဝဲဒၣ်, ဘျီသ့ၣ်ခိၣ်ဖုပှၢ်န့ၣ်ဟဲဃီၤပြီပြီတဘိတယံၤန့ၣ် နဲၣ်ပၠးဝဲဃဲ, ဒီးအဝဲနဲၣ်ညါန့ၣ် အဝဲတဟ့ၣ်လီၤဝဲလၢကလီၤဝါစုပူၤဘၣ်, ကလီၤဝါန့ၣ်ယိၤထီၣ်စုလဲၤလိဒီး ပလီၢ်တဲဝဲဒၣ်, မၤကဲန့ၣ်တဂ့ၤဒီး သးကကွၢ်စၢ်တဘျးဖိဒီး ဝဲသ့ၣ်ခိၣ်ဖုပှၢ်ဒီး ပကတဲမးတနီၤနီၤ တုၤလၢတၢ်လုၢ်ဒိၣ်ပှ့ၤဒိၣ်လီၤဒီး ဝဲတၢ်သူၣ်လိာ်သးကွံလုၢ်ဘၢက့ၤသးယဲနၤဧၢ, အဝဲကွၢ်လီၤဝဲကလီၤဖုပှၢ်န့ၣ် ဟဲ, ဒိၣ်ဖု, နဃ့ကွၢ်ခီလီလီၤလီၤဒီး ယပျဲကွၢ်နၤဝံၤလံဒီး, နတလိၣ်ဖီၣ်စိၤဖီၣ်စဲးရ့တၢ်တဲအီၤ, လၢတဖျၢၣ်န့ၣ် အတၢ်ကဲထီၣ်ယတၢ်လံ ဒီးကလီၤဝါဖုပှၢ်တၢ်တဲအီၤဒီး နမၤကဲန့ၣ်သ့ဝဲလဲၣ်တၢ်တဲအီၤဒိၣ်ဖု, တချုးလၢပဟဲဝဲဒီး ပတၢၣ်ပီၣ်တၢၣ်ပီလိာ်သးဒီး တၢ်လၢာ်ဘူၣ်လၢာ်စ့သ့ၣ်မတၤဒုး သးထုးထီၣ်အါဒိၣ်န့ၢ်နၤန့ၣ်ဒီး, အအံၤဒီးနလၢတဖျၢၣ်မ့ၢ်န့ၢ်န့ၣ် ပကဘၣ်မၤဝဲတဂၤတကဝၤသၢ, အအံၤဒီးကခါမးန့ၣ် သးကဖီၣ်ဘူးဒီးကဖီၣ်တစဲးဘူးမး နတအဲၣ်ဘၣ်န့ၣ် ပျဲကွၢ်သးတဘျးဖိန့ၣ် ပ့ၢ်ဝဲလဲၣ်တၢ်တဲအီၤ, ဟဲ, ပ့ၢ်ပ့ၢ်ပၢ်ပၢ်ရဝဲလၢလၢကဲထီၣ်ယတၢ်လံ, တဲကတၢၢ်န့ၣ်ကျိပာ်အိၣ်ထီၣ်လံနၤ ကျိပာ်အိၣ်န့ၣ် တၢ်တဲဖးပျဲခးဝဲတီတီဖဲကလီၤဝါန့ၣ် သးနၢပှၢ်သးပိၢ်ထီၣ်န့ၣ် ဖဲအစ့ၣ်ဖဲလိၤလိၤအသးန့ၣ်, ကလီၤဝါန့ၣ်ရ့လီၤပြီဒီး ဝ့ၢ်, ကၠီဒိၣ်မၤဖုမၤစၢၤဖုဒီးဖျီတၢ်တဲအီၤဖါတံၢ်, ဝ့ၢ်နလဲၤခးလၢဖါတံၢ်ကလီၤဝါယလဲၣ်တၢ်တဲအီၤ, ဟဲတၢ်တဲအီၤဖိဒိၣ်, လိၣ်တဲအါတဲစၢၤဒံးတၢ်တဲအီၤ, တမံၤတမံၤအံၤန့ၣ်, ကလီၤဝါဒ်တကျၢၤပျုၤကျၢၤစၢၤဘၣ်, အဃိန့ၣ်ဒုး သးဘၣ်ခးသံဝဲတဝဲဒၣ်, နကတဲအါတၢ်တဝဲ, ပညိၣ်ဝဲကျိလၢ လိၤလိၤဖဲပှၤဒီပုၢ်ဝဲၢ်ခံဂၤန့ၣ်အိၣ်န့ၣ်, ပှၤဒီပုၢ်ဝဲၢ်ခွါခံဂၤန့ၣ် အိၣ်ဃိဒိၣ်ဃဲ, ဒီးပှၤဖီၣ်ဝဲကျိလိၤလိၤလၢ တၢ်တွဲတၢ် ခိၣ်သၣ်ဃံလိၤလီၤဒီး တၢ်နကျိနဖံဘၣ်ခိၣ်လိၤနဃဲၣ်လီၤချုးဝဲလဲၣ်. တဘျီဒီးကဲဖိဒိၣ် ကဲထီၣ်ကီး ကဲထီၣ်ကီးတဝဲဒၣ်, ခါအံၤဒီးဘူးထီၣ်ဘူးလီၤလၢမုၢ်ကဝါထီၣ်လံ ဆိကမိၣ်တဲပျူၤတဲပြဲတၢ်ဝံတၢ်နါသ့ၣ်န့ၣ် ကက့ၤလံဧါဒီး, တဘျီန့ၣ် အဝဲသ့ၣ်န့ၣ် ဟဲက့ၤနၤ ဟဲက့ၤထီၣ်ဟဲက့ၤထီၣ်တုၤဖဲ လ့ပူၤခိၣ်ထီၣ်လီၤဒီးကွၢ်ဝဲဒၣ်, မုၢ်ဝါထီၣ်တုၤ, မုၢ်ဝါထီၣ်တုၤလီၤဒီး တၢ်ဝံတၢ်နါသ့ၣ်တဖၣ်န့ၣ် အတၢ်လီၤမၢ်ယၤယံၤနၤ, လီၤမၢ်လီၤဒီး တၢ်တဲပှၤဒီပုၢ်ဝဲၢ်ခွါခံဂၤန့ၣ် ကဲဒၣ်ပှၤယိၤပှၤတီလီၤ တမ့ၢ်လၢသူၣ်က့ၣ်သးကါယံၤဘၣ်. ကဲ တၢ်တဲအီၤဖါတံၢ်, မ့ၢ်န့ၣ်တမံၤမံၤတမံၤမံၤဒီး, အဲၣ်ကၠီဒီးနဟီၣ်ခိၣ်ဂီၤတခါန့ၣ်ထံၣ် ဘၣ်က့ၤကျဲဒီးဖဲလဲၣ်တကပၤလဲၣ်. အဝဲထုးထီၣ်ဒီးဟီၣ်ခိၣ်ဂီၤန့ၣ် နဲၣ်ပၠးလီၤပှၤဒီပုၢ်ဝဲၢ်ခွါခံဂၤန့ၣ် ပှၤဒီပုၢ်ဝဲၢ်ခွါခံဂၤန့ၣ် ကွၢ်ဝဲဃဲၤ ဃဲၤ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 နၤ. ကဲ ပကက့ၤဒီးလၢတကပၤဘၣ်ဒီး, တ တမံၤတမံၤဒီး ပကမၤလၢထံလီၤဆူ ဒ်သိးလၢတၢ်ဝံတၢ်နါ နၤကီတနၤဒ်န့ၣ် ပာ်န့ၢ်တပ့ၢ်လၢၤဘၣ်. ပကမၤလၢဖၠးလါဒ်တပၤ ဘၣ်ဒီးကဘိတကဲးနၤလၢတပၤန့ၣ် ကဲပက့ၤတခီတဝဲဒၣ်. တဲကတၢၢ်န့ၣ် ပှၤဒီပုၢ်ဝဲၢ်ခွါခံဂၤန့ၣ် တၢ်တွဲထွဲထီၣ်ခီၣ်ဒီးဟဲက့ၤလီၤဒီး အသ့ၣ်ခိၣ်ဘီပၠးထီၣ်ခံတကိးကိးတကိးကိးန့ၣ် ပၠးထီၣ်ခံန့ၣ် ခးထီၣ်ခီၣ်ဖဲန့ၣ် တခါဒီးခံခါန့ၣ် လၢလီၢ်ခံန့ၣ် ကျိပာ်အိၣ်ထီၣ်လံနၤ ကျိပာ်အိၣ်ထီၣ်ဒ်န့ၣ် အဒီပုၢ်ဝဲၢ်ခွါခံဂၤန့ၣ် ဖၢမၤစၢၤဝဲဒီး ကျိပာ်အိၣ်လီၢ်ခံဖျီနၤန့ၣ် အဝဲဃၣ်လီၢ်ခံန့ၣ် အသ့ၣ်ခိၣ်န့ၣ် ရညါပြူၤသံန့ၣ် ကွၢ်ဒီးပှၤခးတၢ်တဂၤန့ၣ် တမ့ၢ်လၢပှၤယံၤပှၤယီၤ မၤဒီးလၢကလီၤအဖုပှၢ်တၢ်နၤဧၢ. ပှၤဒီပုၢ်ဝဲၢ်ခွါခံဂၤန့ၣ် ကွၢ်လီၤဖျီတၢ်တဲအီၤ ဖါတံၢ်ကလီၤဝါ ဒီးကမ့ၢ်သးန့ၣ်သံလၢမ့ၢ်ဧါ သ့ၣ်ခိၣ်န့ၣ်ခးနၤ အိၣ်ဝဲဒၣ် သးတၢ်ဘူၣ်ဂ့ၤဒံးနၤဧၢ တၢ်တဲအီၤဖိဒိၣ် တၢ်ဘူၣ်မ့ၢ်တဂ့ၤဝဲဒီး ဖါတံၢ်လၢာ်ညါယလီၤ. ဘၣ်မနုၤဃိလဲၣ် တၢ်မၤဟါကီၤန့ၣ် ဖိဒိၣ်မုၣ်န့ၣ် တၢ်တချုးလဲၤထီၣ် တၢ်လီၢ်ခံဘၣ်န့ၣ် အတၢ်ဟ့ၣ်သးဒီးလၢၢ်ဖဲတဖျၢၣ်မ့ၢ်တၢ်သးဖီၣ်ဃာ်န့ၢ်အီၤ လၢၢ်ဖျၢၣ်အတၢ်ကွၢ်ဝဲဂ့ၤ ဒီးသးပူၤန့ၣ်ဖဲသးဆ့ကၤထၢၣ်ပူၤအံၤ အတၢ်အံၤဘၣ်ဆၢဘၣ်တီၤဒီးက့ၤ ဒီးသးဒိၣ်ဖုအတၢ်ခးသးန့ၣ် ခးသးလိၤလိၤဖဲသးသးပိၢ်ထီၣ်န့ၣ် ဘၣ်ဖဲလၢၢ်တဖျၢၣ်အံၤန့ၣ် ကွၢ်မးတၢ်လၢၢ်ဖျၢၣ်အံၤ ပိာ်ဝဲန့ၣ် ပိာ်က့ၤပိာ်ခီကၠီဒီး ကွၢ်တၢ်ဘူၣ်ဂ့ၤနၤလၢလၢၢ်တဖျၢၣ်အဃိဒီး တၢ်အဃိန့ၣ်ဒီး ကျိချံန့ၣ်တဘၣ်သးဘၣ် တၢ်မၤဒုး သးလီၤရံးလီၤဖဲန့ၣ် ဘိကမူၤယလၢာ် တၢ်တဲဝဲဒၣ် တၢ်ဆူၣ်လီၤက့ၤဒီးတၢ်ဘိးဘိးဖဲန့ၣ် ပှၤသ့ၣ်ခိၣ်ဖုပှၢ်ကလီၤဝါဖုပှၢ်န့ၣ် ဟဲဃီၤဖြီဖြီ ကိးလီၤ အဝဲဒၣ်ဒီပုၢ်န့ၣ် ဒီပုၢ်ဧၢ, ပာ်ဒ့ၣ်ပာ်ကမၣ်သးရ့တဝဲဒၣ် နသူၣ်က့ၣ်သးကါလၢယဖီခိၣ်အဃိန့ၣ်ဒုး ယကဘၣ်မၤနၤယကဲယံလီၤ တၢ်တဲအီၤ. တဲကတၢၢ်န့ၣ် အဝဲထုးတဝဲလၢၢ်တၢ်မျၢ်တဖျၢၣ်န့ၣ်ဝံၤလီၤဒီး ပုၢ်န့ၣ်ဖဲထဲပူၤဃဲ ကဲတၢ်တဲအီၤဖိဒိၣ် ပက့ၤတခီ တၢ်တဲအီၤ. တဘျီန့ၣ် ပှၤဒီပုၢ်ဝဲၢ်ခွါခံဂၤန့ၣ် တၢ်တဲပှၤယိၣ်ပှၤတီလီၤ. မ့မ့ၢ်ဒ်သိးလၢပှၤကညီတနီၤနီၤမ့ၢ်တယိမ့ၢ်တတီဘၣ်ဒီး အိၣ်ဒီးက့ၤကလီၤဝါတဂၤဒီး မ့တမ့ၢ်အဝဲကွၢ်ကျဲၤဝဲလၢထးလံ. တၢ်မ့ၢ်ပှၤဒီပုၢ်ဝဲၢ်ခွါခံဂၤဒီး အိၣ်လၢသ့ၣ်စၤလီၤမးနီၤ. တဘျီန့ၣ် ဟဲက့ၤ ဟဲက့ၤ ဟဲက့ၤမ့ၢ်တဲလၢဖုန့ၣ် ဟဲက့ၤလၢကျဲတသီခံသီန့ၣ် မုၢ်ဘၣ်လီၤတနံၤန့ၣ် ဟဲက့ၤတုၤမးလၢကစၢ်ဟံၣ်ကစၢ်ဃီန့ၣ်, ဟဲက့ၤတုၤလီၤဖဲကစၢ်ဟံၣ်ကစၢ်ဃီန့ၣ် တၢ်တဲအဝဲသ့ၣ်သ့ၣ်န့ၣ် ကလီၤဝါန့ၣ် မ့ၢ်အိၣ်သကိးဖဲန့ၣ်တနၤ, ပဲကွံာ်အတၢ်ပူၤလီၢ်ပူၤတ့ၢ်ဝံၤလီၤဒီး မုၢ်ဝါထီၣ်န့ၣ် အတၢ်တဲဝဲဒၣ်ကလီၤဝါန့ၣ် လဲၤဒၣ်လၢအလ့ၣ်အပူၤန့ၣ် အဝဲလဲၤဟံးန့ၢ်ဝဲမၤလၢထၢၣ်ဖဲန့ၣ်တဖျၢၣ်, တဘျီန့ၣ် အဝဲမၤစ့ဖဲန့ၣ် အိၣ်ညါတကဒိၣ်ခံကဒိၣ်န့ၣ် စ့ဖဲန့ၣ် ဖးအါညါက့နၤ အလုၢ်အပှ့ၤထဲလဲၣ်ထဲလဲၣ်တယၤဘၣ်ဘၣ်. ဟဲဟ့ၣ်လီၤကဲတၢ်တဲအီၤဖိဒိၣ်, တၢ်ဘျုးဒိၣ်မးလီၤဒ်ဒဲး လၢဒုးလၢနမၤစၢၤဖါတံၢ် နကွၢ်ထွဲဖါတံၢ်န့ၣ်, နသုခံဂၤမ့ၢ်ဒၣ်ပှၤလၢပှၤယိၤပှၤတီယလီၤ. မ့တမ့ၢ်လၢပှၤယိၤပှၤတီဝဲဒီး နသုကူၣ်သံက့ၤဖါတံၢ်ဒီးဖးယံာ်လံ တၢ်တဲအီၤအဃိန့ၣ် တၢ်ဘျုးလီၤအံၤ, ဟံးနသုဘူးသုလဲၣ်သုခံဂၤအံၤ. ဝဲလၢန့ၣ်ခံဂၤန့ၣ် ကွၢ်မဲာ်သၣ်ချံကျိၣ်မးနၤဧၢ, စ့တကဒိၣ်အံၤ တၢ်တဲဒၣ်အီၣ်မ့ၢ်သ့ဒီး ကတူၢ်တဘျုးနံၣ်ညါဒီး မ့ၢ်မၤပၠးစံဘီယဲမ့ၢ်သ့ဒီး အီၣ်တၢ်တဲဒၣ်ကတူၢ်ဖးယံာ်နၤ, ဝဲဒီးတၢ်တဲအီၤဖါတံၢ်, နတၢ်ဒုးအါတလၢအသုနၤဒၣ်, ပှၤအါတလၢဒုးပတူၢ်လိာ်နတၢ်တသ့ဘၣ်, မၤဖဲကြၢးဖဲကြၢးဖဲပဘူးပလဲဘၣ်လီၤတၢ်တဲအီၤ, လီၤလၢဒၣ်ပှဲၤန့ၣ်ပှဲၤန့ၣ်, တလိၣ်ဘၣ်တၢ်တဲအီၤဖိဒိၣ်, နသုန့ၢ်ဒၣ်န့ၣ် ဘၣ်တဲန့ၣ်စှၤဒံး, လၢသးလၢၢ်တဖျၢၣ်န့ၣ် အလုၢ်အပှ့ၤန့ၣ် သးမ့ၢ်က့ၤဆါန့ၣ်, နထိၣ်သတြီၤတၢ်တခါအံၤတသ့ဘၣ်တၢ်တဲအီၤအံၤ, ဖါတံၢ်သူၣ်အိၣ်သးအိၣ်နသုဒီး ဖါတံၢ်ဟ့ၣ်နၤလီၤတၢ်တဲအီၤ ဟံးဟံးတဟံးဟံး အဝဲဖီၣ်ပုၢ်နုာ်ဝဲဒၣ်ဖဲ ကၠီဒိၣ်လီၤကၠီဆံးခံဂၤန့ၣ် အထၢၣ်ပူၤလီၤန့ၣ်, ပှၤကလီၤဝါန့ၣ် ဝံၤဝဲဒၣ်က့ၤန့ၣ် တၢ်တဲအီၤ goodbye, ကလီၤဝါန့ၣ် နီၣ်ထီၣ်လ့ၣ်ဒီး ဟဲက့ၤဝဲဒၣ်န့ၣ်နၤ, ဟဲက့ၤဟဲက့ၤခံတလၢန့ၣ် ပှၤဒီပုၢ်ဝဲၢ်ခွါခံန့ၣ် သူၣ်ခုသးခုန့ၣ် တၢ်တဲအီၤကၠီဧၢ, တဘျီဒီးပအိၣ်ဒၣ်နီတပျိၤခံဂၤလီၤ ဖိတအိၣ်မးအိၣ်ဘၣ်, ဘၣ်ဃးလၢဖိဒံဖိသၣ်တအိၣ်ယွၤ အိၣ်ဒၣ်ခံဂၤဒီး ပကဖံးအီၣ်မၤအီၣ်က့ၤယိယိသးသးဘၣ်လံ, တမ့ၢ်ဘၣ်ဃးလၢမိၤဆိတၢ်ဖံးတၢ်မၤဒီး ပတလိၣ်မၤလၢၤဘၣ် တၢ်တဲအီၤ စ့အိၣ်တမီၢ်ဒီး ပအီၣ်မ့ၢ်သ့ဒီး ပအီၣ်တူၢ်ဖးယံာ်ညါ, ဒီး ဒီပုၢ်ဝဲၢ်ခွါခံဂၤန့ၣ် တၢ်တဲဒၣ် အိၣ်ဒၣ်ယိယိသးသး, တဘျီန့ၣ်ဒီး တမၤဝဲဒၣ်မိၤဆိတၢ်ဖံးတၢ်မၤလၢၤဘၣ်, ကစၢ်မၤအီၣ်က့ၤဝဲလၢဃုာ် မၤအီၣ်က့ၤဝဲလၢသံး, ဒ်သိးဒီးပှၤဒူဖိတဝီဖိလၢအဂုၤအဂၤသ့ၣ်တဖၣ်န့ၣ် အတၢ်ဖံးအီၣ်မၤတၢ်အသိးန့ၣ် မၤဝဲဒၣ်ယံာ်ထီၣ်ယံာ်ထီၣ်ထီၣ်ဘးလၢတနံၣ်ဘျီန့ၣ်, ပှၤတၢ်တဲဝဲဒၣ်န့ၣ် တနံၣ်တဘျီ တနံၣ်တဘျီန့ၣ် ကလီၤဝါဖုပှၢ်န့ၣ် ဟဲဟးလၢအအိၣ်နၤဧၢ, ပှၤဟဲဟးလၢအအိၣ်န့ၣ် တၢ်ဟဲကၠီၤန့ၣ်မ့ၢ်ကသံၣ်ကပၤ ဆ့ကူဆ့ကၤမ့ၢ်တၢ်အီၣ်တၢ်အီဧါ, တဘျီဃီတၢ်ဟဲပျဲအီၣ်ယလၢကိးပှ့ၤဝဲမနၤဖိယဲ ဒီးပှၤဒီပုၢ်ဝဲၢ်ခွါခံဂၤန့ၣ် ဖဲလၢတၢ်တဲအီၤဒီးဖါတံၢ်, ဒီးနဟဲဟးလၢပအိၣ်ဒီးနဟဲကၠီၤမၤတၢ်ဒီးတၢ်ဒီဒူၣ်ဒီထၢဒီးဖဲလဲၣ် ဘျီဒီးကလီၤဝါတၢ်တဲအီၤ ဘၣ်နီတမံၤဘၣ် နီတမံၤဘၣ်, ခံမံၤတမံၤန့ၣ်အံၤ, ဟ့ၣ်ဒီးနၤကျိၣ်ဖိစ့ဖိတခါအံၤ တၢ်တဲအီၤဖိဒိၣ် ဖါတံၢ်က့ၤဆါလၢန့ၣ် န့ၢ်ဒီဒူၣ်ဒီထၢ ဖါတံၢ်ကဲထီၣ်သထ့ဖးဒိၣ်လံခါခါန့ၣ်, အဃိန့ၣ် အကျိၣ်ဖိစ့ဖိဖါတံၢ်ဟ့ၣ်လီၤနၤတခါအံၤန့ၣ်, သုဒီပုၢ်ဝဲၢ်ခွါခံဂၤဒီး ဘၣ်သ့ၣ်ဒီးသုမ့ၢ်မၤသုဖိသုမါဒီးကဂ့ၤဒိၣ်နၤ, မ့တမ့ၢ်ဒီးသုချံသုသၣ်တအိၣ်ဘၣ် တၢ်တဲအီၤ, ကလီၤဝါန့ၣ် မ့ၢ်အိၣ်သကိးဖဲန့ၣ် တၢ်တဲတသီဧါခံသီဧါန့ၣ် ကလီၤဝါန့ၣ်က့ၤကဒါနၤ က့ၤကဒါလၢဒီပုၢ်ဝဲၢ်ခွါခံဂၤန့ၣ် မုာ်ဒီးကလီၤဝါဖုပှၢ်ထီၣ်န့ၣ်က့ၤ တၢ်အိၣ်သကိးတနံၣ်ဘျီနံၣ်ဘျီန့ၣ် တၢ်ဟဲပျဲအီၣ်ယီၤကိးပှ့ၤမးမးလီၤ. တဘျီန့ၣ် ဒီပုၢ်ဝဲၢ်ခွါခံဂၤန့ၣ် မ့မ့ၢ်လၢအကၠီန့ၣ် တၢ်တဲအီၤပုၢ်ဒ့, တမံၤမ့ၢ်ဒီးကၠီဒုးညၣ်ပှၢ်ဒီး ဘၣ်နံၣ် 30 ဘျဲၣ်ဘျဲၣ်လံ ကၠီဘၣ်မၤဖိမၤမါတဂၤညါအီၤဒီး တၢ်တဲအီၤ, တသ့ၣ်ညါကွၢ်လၢနၤန့ၣ်ကၠီ နသူၣ်မ့ၢ်အိၣ်သးအိၣ်မ့ၢ်မၤတမၤန့ၣ် မ့မ့ၢ်လၢသးဒီးသးအိၣ်ဖိသၣ်ခွါပှၤလီၤ တၢ်တဲအီၤ, သးကအိၣ်ဒီးနၤဖဲလီၤ တၢ်တဲအီၤ ဘၣ်နီတမံၤဘၣ် ကအိၣ်ဒီးဖိဒိၣ်ကၢ်လံၤမး, တဘျီန့ၣ်တၢ်တွဲအကၠီန့ၣ် ဘၣ်မဲာ်ဒီးတၢ်ပိာ်မုၣ်ဖဲန့ၣ်တဂၤက့ ဖုဒူပူၤတဝီပူၤန့ၣ်, တဘျီန့ၣ်တၢ်တွဲဒၣ်လဲၤတလိၣ်ထီၣ်ဝံၤလီၤန့ၣ် တၢ်တွဲစးထီၣ်မ့ၢ်လၢဒုးတ့ဒုးဖျီသးဝံၤန့ၣ် မၤဝဲကစုအီၣ်ကစုထီၣ်ဒံၣ်ထီၣ်ဖိထီၣ်ဖိထီၣ်လံၤ, တၢ်တွဲဒၣ်အိၣ်မူအိၣ်ခုၣ်ဒီးကတၢၢ်ဝဲဒၣ်န့ၣ်လီၤ. နနီၤ ကဲနီၤ ဒီပုၢ်ဒီဝဲၢ်သု, ဘၣ်ဃးလၢမိၤဆိဒီပုၢ်ဝဲၢ်ခွါခံဂၤန့ၣ် အဂ့ၢ်အကျိၤဒုးကတၢၢ်ဝဲဒၣ်ဖဲလီၤနၤနီၤ. အဃိန့ၣ် အကူးဒုးခံကူးသၢကူးဒုးတအိၣ်ဘၣ်. ပှၤတဲတဲတဲဒၣ်ယဲဒီးမုၢ်ဆဲးလီၤပၠးယဲ, ပှၤတမံၤမ့ၢ်ဒီး အဝဲဒၣ်တၢ်တဲဖျၢၣ်ဒုး တမ့ၢ်လၢအမုာ်ထဲန့ၣ်တၢ်ဘၣ်, တၢ်မၤဒီးတၢ်တနံၤညါဒီး မၤသးတၢ်ကၢၣ်တၢ်ကျိဒီးတဲနါကိၤညါတဖျၢၣ် မ့ၢ်ပှၤကနၣ်မ့ၢ်မုာ်ဒီးမုာ် တမုာ်ဒီးမၤတဘၣ်ယဲၢ်ဘၣ်. တၢ်မၤဒ်သိးယတဲနသုန့ၣ်အသိးန့ၣ် ဒီပုၢ်ဒီဝဲၢ်နီၤ မ့ၢ်ဘၣ်ဃးလၢသရၣ်ကၠီၤထ့ဒုး ပှၤနၤ တဘျီခီဒီးအဝဲပကဲတၢ်ပှၤတဲတၢ်ဖိဘျီဒုး အိၣ်ဒီးပ တၢ်အတိၢ်အနၢ်ယဲနၤနီၤ ပကမၢလၢပှၤဆှၢန့ၢ်ဆူၣ်ဒီးတသ့သ့, ပှၤမ့ၢ်တဆှၢဒီးမၤတဘၣ်ယဲၢ်ဘၣ်, ဒီးမ့ၢ်တတဲဘၣ်ဘျီဒီး ပှၤကနၣ်တၢ်ဖိဒီးအါဂၤအါမံၤဒီး ပှၤပျဲပှၤတၢ်ကပီၤတအိၣ်က့ၤ အီၣ်တဝ့ၢ်ဝ့ၢ်ဒီးဘၣ်အီၣ်. အဃိန့ၣ် မ့ၢ်မ့ၢ်ဒီး မ့ၢ်ဘၣ်ဃးလၢတၢ်တဟါညါဒုး ပတၢ်ဆၢကတီၢ်ဒုးလၢာ်လံနီၤနီၤ, ပကမၤပတုာ်ဆိဘၣ်ကၢပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.